ဂီၤနံၤဟါနၤလၢအဂ့ၤ, တဲလိာ်ကွဲပှၤ တၢ်လ့ပျၢၤတဖျၢၣ် ဒီးဒီပုၢ်ဒီဝဲၢ်သ့ၣ် ကနၣ်ပၠးကွၢ်ယၤ ဒီးတၢ်တဲပူတဖျၢၣ် တၢ်လ့ပျၢၤတဖျၢၣ်ဒီး အဝဲဒၣ်ပှၤတနီၤဒုး တဲဝဲဝံၤလံ ဘၣ်ဆၣ် တၢ်လီၢ်တပူၤတပူၤဒုး တဲဝဲဒုး အကွၢ်တစဲးတစဲးမး အဃိဒီး ယကတဲပၠးဝဲ ကနၣ်ပၠးယၤနီၤ, ဖိဒိၣ်စၢ်လံၤ မုၢ်ဂၤဖါတံၢ်ဒီပုၢ်ဒီဝဲၢ်ခဲလၢာ်ခဲဆ့ဒီး တၢ်တဲပူတဖျၢၣ်ဒုး ပမ့ၢ်တဲလၢပယီၤ စကားပုံတၢ်တဲဒုး တဲဒၣ် မင်းမရှိခိုးသွားမကြို တဲ, မ့ၢ်တဲလၢပှၤကညီဒုး အဝၤမ့ၢ်လဲၤဒၣ်မါမ့ၢ်အိၣ်လၢခံ မ့ၢ်ဘါထုကဖၣ်တၢ်လၢအဂီၢ်န့ၣ် လဲၤတၢ်န့ၣ် ဒ်သိး တၢ်ကီတၢ်ခဲ တၢ်ဘၣ်ဒိဘၣ်ထံး ကၢ်တုၤကၢ်ကျီတအိၣ်ဘၣ်မး, ဒီးတၢ်တဲပူတဖျၢၣ်ဒုး အမံၤအီၤဒုး ကိးဝဲဒၣ်လၢ ပိာ်မၣ်ကၠါ ပိာ်မၣ်ကၠါ, ဒီးတၢ်လၢပိာ်မၣ်ကၠါတဂၤဒုး အိၣ်ဝဲဒၣ်ဒီမါဝၤခံဂၤန့ၣ်, ဒ်သိးဝဲအိၣ်တၢ်လီၢ်န့ၣ်လၢ ပၢၤခိၣ်အီၤနီၤ, ပၢၤခိၣ်အီၤဒုး ဒီးကစၢၢ်ခီၣ်ထံးဒုး ဘၣ်ဟဲဒုး တုၤဝီဒုး အိၣ်တဂီၤမုၢ်ထူၣ်ယဲ, အဃိဒီးအဝဲသ့ၣ်ဒီမါဝၤခံဂၤန့ၣ် မိၣ်သးအီၣ်ဘီၣ်ယါ, မိၣ်သးအီၣ်ဘီၣ်လီၤဒုး တဲလိာ်သး တဂၤတဂၤလၢဘၣ်နၤဘျီဒုး ကွဲးထီၣ်လိာ်သးခံဂၤ ဘိၣ်ထီၣ်ဒီးမ့ၤဒီးထံဘျီဒုး အဝဲ တဲလိာ်သးကလဲၤဘီၣ်ဘီၣ်လုၢ်ဒုး တဲဒၣ်ကစၢၢ်ခီၣ်ထံးတၢ်လီၢ်တခါန့ၣ် အိၣ်ဒီးဘီၣ်သိၣ်လၢအအၢသီတဒုယဲ, ဒ်သိး အဝဲသ့ၣ်နၢ်ဟူပှၤတဲပၠးဝဲန့ၣ်ဒီး အဝၤပိာ်မၣ်ကၠါဒုး အိၣ်ဒီးဘီၣ်သိၣ်တဒုဒုး တၢ်ဘၣ်လဲၤကၠီၤပလီၢ်ဒီး ဘီတဘ့ၣ် အကျ့အ့ၣ်ထီၣ်ဝဲအဘီဘ့ၣ် အကနၣ်ယၤပၤယၤပၤဘျီဒုး ဝံထီၣ်ဒီးဃဲၤလီၤဒုး တဲလိာ်သးဘၣ်နၤလီၤဒုး ပ့ၤဃာ်ဟံၣ်ကြဲၤလီၤဒုးလဲၤ ဒ်သိး အဖိဒုးတအိၣ်နီတဂၤဒံးဘၣ်မး ဘျီဒုး အဝဲလဲၤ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  ဘၣ်လဲၤတၢ်ပျီလဲၤသ့ၣ်တဝၢ်တအိၣ်ဘၣ် ကဘၣ်တုၤကစၢၢ်ခီၣ်ထံးဒုး ကဘၣ်လဲၤ တဂီၤမုၢ်ထူၣ်ဒုးပှၤ ဘၣ်လဲၤဖးယံၤ လဲၤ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  ပမ့ၢ်တဲလၢအချ့ဒုး လဲၤဝဲတုၤ လဲၤဝဲတုၤလၢ ကစၢၢ်ဂ့ၢ်ထံးလၢပှၢ်ကျါဘျီဒုး အဝဲ တၢ်လဲၤတၢ်န့ၣ် ဘၣ်လၢ ဘီၣ်ထီၣ်ဖးထီလံ ဘီၣ်တမ့ၢ်လၢဘီၣ်ထီၣ်သီလၢၤ ဘီၣ်န့ၣ်အိၣ်လၢအပျီၤထီၣ်လၢ အခံတနီၤလံ မ့မ့ၢ်လၢ အထီၣ်လၢခံလၢဒီး ထီၣ်ဝဲဖဲအတီၤဝၣ်တီၤလိၤန့ၣ် ဘျီဒုး ကွၢ်ဝဲဒၣ်ဘီၣ်ဒုး အိၣ်ဒုးအိၣ်ဒီဒူၣ်န့ၣ် နာ်က့ဒုးဘီၣ်လၢအါလၢအထီၣ်လၢဖီခိၣ်လီၤဘျီဒုး တဲဒၣ်တလီၤဆီဘၣ်မုၢ်ပှၢ် အိၣ်ခိးပှၢ်ခီၣ်ထံးနီၤ တၢ်ကလဲၤထီၣ်ဘီၣ်လီၤကါဘျီဒုး မ့ၢ်အါထီၣ်အါထီၣ်ဒုး ပဟဲက့ၤကျီဘ့ၣ်န့ၣ် ဘျီဒုးဝဲဟ့ၣ်ဃာ်ဝဲဒၣ်အမါလၢအဘီတဘ့ၣ် အဘီတဘိန့ၣ်မး, တဲမုၢ်ပှၢ်ဖီၣ်ဃာ်န့ၢ်ယၤအဘီဘိဒီး ယကလဲၤထီၣ်လၢဝၣ်ခံထံၣ်, နအိၣ်လၢဟီၣ်ခီၣ်ဒီးကွၢ်ကၠိတၢ်ယီၤတဲဒၣ်, ထီၣ်ဟီတဲဒၣ်ဖုပှၢ်, လီၤဒီး အဝဲထီၣ်ထီၣ်ဝၣ်ခံဒီး တၢ်ထီၣ်ဝၣ်ခံဘျီဒီး အကွၢ်ကၠိတၢ်ဖျါယံၤဒီး ကွၢ်ကၠိတၢ်ဖျါယံၤဘျီဒီး ဘီၣ်သိၣ်တဒုဟဲလံဒီး ဘီၣ်သိၣ်တဒုဟဲလံဘျီဒီး အဝဲစံၣ်လီၤကရီဘျီဒီး စံၣ်လီၤစံၣ်လီၤ ဖူလီၤလၢဟီၣ်ခိၣ်ပီၤအူဘျီဒီး အဝဲတနီၣ်အဘီဘိဒီး အဝဲက့ၤက့ၤဝဲန့ၣ် အပျံၤတၢ်ဒိၣ်ဝဲ အမံၤအီၤဒုးလၢပိာ်မၣ်ကၠါဒီး လၢအပျံၤတၢ်ဒိၣ်ပၠး, ဝဲစံၣ်ထံတနီၣ်မးလၢ စံၣ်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  က့ၤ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  ဘၣ်ဒီးက့ၤ စံၣ်လၢမုၢ်လီၤဘၣ်ထီၣ်ဘၣ်တုၤဝဲလၢအဟံၣ်န့ၣ် တုၤဝဲလၢအဟံၣ်ဘျီဒီး အမါဒုးတဟဲက့ၤဘၣ်ဒီးဒွးဝဲ အတဲဘီၣ်သိၣ်အၢတဒု အအီၣ်ဝဲညီဒုး ဘီၣ်သိၣ်ဒုးအီၣ်ယမါလံ ခဲဒုး ဝဲက့ၤအိၣ်ဘျီဒီးဆိကမိၣ်ဒီး ဆိကမိၣ်ဒီးမၤတဘၣ်ယၤ မ့ၢ်လၢအမါတခီဒီး အဝၤတဂၤစံၣ်ဒီးတအိၣ်ခိးဘျီဒီးမၤဘၣ် ယီၤဝဲဒီးအမါ ယီၤဝဲဒီးအဝၤဘီတဘိန့ၣ်ဘျီဒီး အဝဲစံၣ်ယလီၤ, အဝဲစံၣ်လီၤဒီး ယီၤဝဲဘီဒီးအတိအိၣ်လၢတၢ်မဲာ်ညါမး, အကနၣ်ဒီးဒိးထီၣ်သးလၢ အမါအလီၢ်ခံပၤ, ကံၣ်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  အခီၣ်ဘၣ်ဘျးဒီး သ့ၣ်ဂံၢ်တဘိဒီး အဝဲလီၤပှီၢ်ဒီး လၢလီၤပှီၢ်ဒီး ဘီၣ်သိၣ်တဒုဟဲလူၤအီၣ်တုၤဒီး အဘီဘ့ၣ်ဒီး သ့သ့ဘၣ်ဘၣ်ဒိးထီၣ်သးလၢ အမါလီၢ်ခံဘၣ်ဒီး ဘီၣ်သိၣ်ဒုပှီၤထံၣ်, ဘီၣ်သိၣ်ဒုဘၣ်ဒီးဘီဘျီဒု ဘီၣ်သိၣ်ဒုသံဝဲန့ၣ်လီၤ. ဘီၣ်သိၣ်ဒုသံဘျီဒု အမါသးခုညါ ပှၤဘၣ်ပိာ်လဲၣ်, လူၤပှီၤလၢ အဃိန့ၣ် ဘီၣ်သိၣ်ဒုဘၣ်ဒီးဘီဘျီ ဘီၣ်သိၣ်ဒုသံ, ဘီၣ်သိၣ်ဒုသံဘျီဒု ထုးထီၣ်ဝဲအဘီဘ့ၣ်ဘျီဒု တၢ်မုၣ်ပှၢ်ယါန့ၣ် မၤတသ့တဘၣ် ထုးထီၣ်အဘီဘ့ၣ်ဘျီက့ၤ က့ၤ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  တုၤလၢအဒူသဝီဒီးက့ၤ တုၤလၢဟံၣ်ဘျီ တၢ်မုၢ်ဟါတၢ်က့ၤနီၤ, ဘျီဒုကွၢ်ဒၣ်ဟံၣ်ပှၤပ့ၤဂၤမး, က့ၤကိးဝ့ၢ်ဖုပှၢ်, ဝ့ၢ်ဖုပှၢ်ပိာ်မၣ်ကၠါ တဲဒၣ်တၢ်အပျံၤတၢ်ဒိၣ် အပျံၤတၢ်ဒိၣ်ဘျီမၤဘၣ်, တဲဒၣ်နသံဒီးနသံနဟဲက့ၤကိးလီၤ ဆီလီၤသးယါန့ၣ်တဂ့ၤ မုၣ်ပှၢ်, အမါတဲယတသံဘၣ် တဲဒၣ်, တဲဒၣ် ယဟဲက့ၤနီၢ်ခိလီၤ တဲဒၣ်, အိးထီၣ်နံၤကြဲး အိးထီၣ်နၤဘူၣ်ဘၣ်ဘျီအဝဲ ကိးလဲလိာ် ကိးကိးကိးအဝၤ ဖုပှၢ် ဖုပှၢ်, ဘျီ အဝၤ တဲနသံလံဒီး နဟဲက့ၤကိးတၢ်ယါ အိးထီၣ်နၤဘူၣ်ဘၣ် တဲဒၣ်, အဖုပှၢ်ယတသံဘၣ် ယကတဲပျးနၤ ယကတဲပျးနၤ တဲဒၣ်, စးထီၣ်လၢနဖူလီၤဝၢ်တခိၣ်န့ၣ်အခံဘျီဒု နဟဲက့ၤစံၣ်ဒီး ဒၢအိၣ်ခိးသးဒီးသး မၤသ့မၤတဘၣ်ဒီးသးစံၣ်က့ၤလီၤ သးက့ၤစံၣ်ဒီး သးယီၤဘီတဘိဒီး သးပာ်တိၢ်လၢတၢ်မဲာ်ညါဒီး လၢသးစံၣ်ဒီးဘီၣ်သိၣ်ဒုလူၤသးဒီး လၢသးခီၣ်ဘျးသးလီၤပှီၤဒီး ဘီတဘ့ၣ်ဒိးထီၣ်သးဒ် ဘၣ်ဖဲဘီၣ်သိၣ်ဒုအပှီၤလီၤသးဒီး ဆဲးထီၣ်ဘၣ်ဝဲဒၣ်အသးပိာ်ထံးဒီး ဘၣ်ဝဲအသးဖျၢၣ်ဒီး ဘီၣ်သိၣ်ဒုသံဝဲဖဲန့ၣ်န့ၣ်, ဘီၣ်သိၣ်ဒုသံဝဲဖဲန့ၣ်ဘျီဒု သးထုးထီၣ်ဘီတဘ့ၣ်လီၤသးက့ၤဝဲန့ၣ်, ဘျီန့ၣ် အ့ၣ်အ့ၣ်ဘျီ အဝၤဒု အိးထီၣ်န့ၢ်ဝဲအကြဲးန့ၣ် အဝၤအိးထီၣ်န့ၢ်အကြဲးဘျီဒု က့ၤအ့ၣ်အ့ၣ် ကိးညါမး မုၣ်ပှၢ်ဧၢ ယဆိကမိၣ်ဘီၣ်သိၣ်အီၣ်နၤလံဒီး ဂ့ၤကလးတဲနဟဲက့ၤဒံး, ဘျီန့ၣ် အၢ တဲဟဲက့ၤအီၣ်က့ၤအီၣ်က့ၤမ့ၤအီၣ်က့ၤထံ, အီၣ်လုၢ်ထံလုၢ်နိၣ်မ့ၢ်ဝံၤဘျီဒု အမါအီၣ်လုၢ်ထံလုၢ်နိၣ်ဝံၤဘျီဒု အမါ အီၣ်မ့ၤအီထံဝံၤဘျီဒု တဲသကိးဝဲဒၣ်လၢလီၢ်မံခိၣ်န့ၣ်, ဘျီန့ၣ် အဝဲဆိကမိၣ်ဝဲမး ပိာ်မၣ်ကၠါန့ၣ် ပှၤအံၤယၤတဂၤအံၤ ကဲလၢပှၤပိာ်ခွါဒီး အံၤပှၤမၤသံဘီၣ်သိၣ်ဒု မ့ၢ်လၢယမၤဒီး ဘျီ အတဲ မုၣ်ပှၢ် တဲလၢနမၤသံတဂ့ၤ, ပှၢ်နမ့ၢ်တဲလၢနမၤသံလီၤ ယမံၤတအိၣ်ဒီး ဒ်သိးယကဲပိာ်ခွါဒံးဧါ, နမ့ၢ်တဲလၢယမၤသံဒီး ယမံၤကအိၣ်ဝဲကဲန့ၣ် ဒီးတဲလၢနမၤသံဒီး တဲယၤတဲဒၣ်, တၢ်ကတဲလၢနမၤသံဘၣ်မ့ၢ်ကန့ၣ်, အမါဒီးအတၢ်ကနၣ်ကလုၢ်ယဲၢ်, ဘျီဒီး ပှၤဒူဖိသဝီဖိနၢ်ဟူထီၣ် ပိာ်မၣ်ကၠါဟးတဲအပှၤ သးလဲၤဘီဘီၣ် ဘီၣ်သိၣ်ဒုလူၤသးသးယါဒ် ဘျံးစ့ၣ်လၢပျၢၤယၤတဲဒၣ်, ဘီၣ်သိၣ်ဘီၣ်သိၣ်ဝဲတဲလၢအၢ ဟီၣ်ကဝီၤဖဲန့ၣ် ဘီၣ်သိၣ်အအၢဒုဒုအိၣ်လၢၤဘၣ်, တၢ်ဆဲးဒီးဘီန့ၣ် သံလံ, တဲပျးပှၤသဝီဖိဒု ပှၤသဝီဖိဟးတဲဝဲဒၣ်အါထီၣ်အါထီၣ် ယံာ်ထီၣ်ယံာ်ထီၣ် ဟူထီၣ်လၢတၢ်လီၢ်တတီၤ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 ဘျီဒု ဟူထီၣ်တုၤလၢကစီၤပၤတဂၤန့ၣ် အအိၣ်ဘျီဒု ဘျီန့ၣ်ကစီၤပၤန့ၣ် တၢ်ကီတၢ်ခဲအိၣ်က့ၤ တဲဒၣ်ခူဝ့ၢ် ဖဲထံကျိတဘိန့ၣ် ထံကျိအီၤဒုးဖးဒိၣ်ယဲၢ်, ပှၤမ့ၢ်လဲၤဝါချံ ပှၤမ့ၢ်လဲၤခီထံန့ၣ် သမၣ်တဘိန့ၣ် အဝဲမၤလီၤတကျၢၤချံဘျီဒုး အအီၣ်ပှၤညီမးမးလီၤအဃိန့ၣ် ပှၤမၤတန့ၢ်ဘၣ် ပှၤမၤတဘူၣ်ဘၣ်, ပှၤမၤမ့ၢ်ဘူးဒီးပှၤမၤတန့ၢ်, ဒီးပှၤပျံၤဝဲက့ၤ, သမၣ်တဘိဒၣ်အီၣ်ပှၤညီအါဘျီဒုး, ဒ်သိး တနီၤန့ၣ် ပှၤတဲ အဝံအနါထီၣ်လံမး, မ့ၢ်တဲဒ်သိးပှၤတနီၤတဲဒုး, အီၣ်တၢ်ပှၤညီအါယၤန့ၣ်ဘျီဒုး အဝဲမၤဘၣ် နၢ်ဟူလၢပှၤကိးပိာ်မၣ်ကၠါ ပိာ်မၣ်ကၠါဒုးပှၤအံၤ ပှၤမံၤတဖျၢၣ်ဒုး သမၣ်တဘိဒုး ဘၣ်တဘၣ်ဒုး ကဘၣ်တိၢ်လီၤသးဒီးပူၤမၢ်ကၢ်လီၤ ဘျီန့ၣ် တဲခ့သ့ၣ်ဝဲသ့ၣ်ဧၢ သုလဲၤကွၢ်လၢ ပှၤကိးဝဲဒၣ်ပူၤမၢ်ကၢ်အိၣ်သဝီန့ၣ် လဲၤကိးန့ၢ်သးမ့ၢ်ဟဲလၢသးအိၣ်ထံၣ် ဘျီန့ၣ် တဲဘၣ်ဝဲပျဲၢ်ဘီၣ်လီၤဒီး ပျဲၢ်ဘီၣ်လဲၤ, ပျဲၢ်ဘီၣ်လဲၤ လဲၤ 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 သဝီတဖျၢၣ် တဖျၢၣ် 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 တုၤဝဲလၢပူၤမၢ်ကၢ်အိၣ်သဝီန့ၣ် တုၤလၢပူၤမၢ်ကၢ်အိၣ်သဝီဘျီဒီး အစံးဝဲပူၤမၢ်ကၢ်ဟံၣ်အိၣ်ဝဲလဲၣ်, ပှၤဒူဖိသဝီဖိတဲအိၣ်လၢ တၢ်ဃၢၤလၢပျီနံၤတဖၣ်န့ၣ်, ဒီးပှၤပၠးကၠီဒီး ကစီၤပၤပျဲၢ်လဲၤလဲၤ ကိးဝဲ ဝ့ဒံ ဝ့ဒံ ကိးဆၢဒၣ်ဝ့ ဘၣ်လဲၣ်, အိၣ်ဒိး ဘၣ်နီတမံၤဘၣ်, တဲဒၣ် ပှၤ တၢ်ဂ့ၢ်တၢ်ကျိၤအိၣ်တခါနၤ, ကစီၤပၤမၢဟဲလၢနအိၣ်နၤ တဲဒၣ်, အီၤ ကစီၤပၤမၢယလဲၤလၢအိၣ် တၢ်ဂ့ၢ်အိၣ်မံၤအီၤ, သ့ၣ်ညါတဲဒၣ်, မၢနလဲၤလၢအိၣ် တၢ်ဂ့ၢ်တၢ်ကျိၤတတဲပၠးဝဲဒီး ပှၤတဲဒၣ် ဘၣ်လဲၤဆံးလီၤ, တဲဒီးဘၣ်လဲၤခါအံၤ ဒ်န့ၣ် ပှၤမုၢ်ပှၢ်မၤယါလီၤ ကစီၤပၤမၢယလဲၤလၢအိၣ်ဒုး ဘၣ်လဲၤခဲမ့ၢ် တၢ်ဂ့ၢ်တၢ်ကျိၤကလဲၤဒုးသ့ၣ်ညါဘၣ် ယကလဲၤကွၢ်နီၤ, မၢတဲဒၣ်လဲၤဟီ လီၤ, ပှၤဟဲကိးတၢ်ကျါ အိၣ်ဘှံးအိၣ်သါ အီထံအီနိ တဲတကိးတၢ်ဝံၤဘျီဒီး အဝဲဝံၤထီၣ်ဒီးအထၢၣ်လွဲ ဘျီဝဲလဲၤ လဲၤ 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 လဲၤပိာ်ဝဲကစီၤပၤပျဲၢ်ခံန့ၣ် လဲၤပိာ်ကစီၤပၤပျဲၢ်ခံဘျီဒီး လဲၤ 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 တုၤလၢကစီၤပၤအိၣ်ဘျီဒီး တဲဒၣ် ကၢ်စီၤပၤ နမၢလီၤယၤ တၢ်ဂ့ၢ်တၢ်ကျိၤအိၣ်မံၤမံၤဧါ, တၢ်ဂ့ၢ်တၢ်ကျိၤကစီၤပၤတဲ အိၣ်မးတမံၤမးတဲဒၣ်, ဟဲထီၣ်ဟဲထီၣ်လၢ အိၣ်ဘှံးအိၣ်သါအီထံအီနိ ပာ်လီၤကစီၤပၤပာ်လီၤန့ၢ်ကိၣ်ဖိနီၢ်ဖိ ထံမုၢ်ထံချီဒီး အဝဲအီၣ်ဝဲဘျီဝံၤဘျီ ကစီၤပၤတဲ သးနၢ်ဟူနမံၤလၢ ပိာ်မၢ်ကၢ်ဒီးပှၤမံၤ ပှၤဒူပှၤဃိၤအမံၤယါဒီး ယဆိကမိၣ်နၤဒုးတမ့ၢ်ပှၤထါမတၤဘၣ် ပှၤဖးန့ၢ်လီၤ. သ့ၣ်ညါသးမံၤဒီး အဝဲကိးသးပိာ်မၢ်ကၢ်န့ၣ် သးနၢ်ဟူနမၤသံဘီၣ်သိၣ်ဒုမ့ၢ်ဧါ, ဒီးသးမၤသံမ့ၢ်ဘီၣ်သိၣ်ဒုမ့ၢ် ဘီၣ်သိၣ်အအၢဖဲဒု သးလဲၤဘီဘီလူၤမတၤ သးဆဲးမတၤဘီဒ့ သံတိၢ်ဒီး သးနၢ်ဟူနဂ့ၢ်ယါန့ၣ်အဃိန့ၣ် ထံသးအိၣ်သးခူသးဝ့ၢ်အံၤ ဖဲထံကျိတဘိ ပှၤမ့ၢ်ဟးထီၣ်အလီၤခီထံန့ၣ် မ့ၢ်ဒၢးချံန့ၣ် မၤလီၤတကျၢၤချံ အီၣ်ဝဲညီမးမးလီၤအဃိန့ၣ် သးကမၢ နဟဲမၤသံန့ၢ်သးဒ်အဲၣ်, နမၤသံန့ၢ်သးမ့ၢ်န့ၢ်န့ၣ် သးကဟ့ၣ်နၤ ကညးတပီၢ် လီၤန့ၣ် ပိာ်မၢ်ကၢ်တဲ မ့ၢ်ကၢ်န့ၣ် သးဘၣ် က့ၤတဲပၠးသးမါန့ၣ်သၢ, ယၤ, ကဘၣ်တဲနက့ၤဒီးခံသီသၢသီ, ဒီးနဟဲယၤ, မ့ၢ်မ့ၢ်မ့ၢ် အဝဲ လီၤဝဲကစီၤပၤယါန့ၣ်ဘျီဒီး အဝဲက့ၤန့ၣ် အဝဲက့ၤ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  တုၤလၢအဟံၣ်ဘျီဒီး အက့ၤဘျီဒီးတၢ် အပျံၤတၢ်ဖုးတၢ် တၢ်ဆိကမိၣ်အါသ့ၣ်ညါဘၣ်, က့ၤတသီဘၣ်တသဲဘၣ်, အမဲာ်သၣ်အုးတပျၢၤ ဘျီအမါတဲ ဝံဝါက့ၤအီၣ်မ့ၤယၤ, အဝဲတတဲဒၣ်ဘၣ်, တဲဒီးနလဲၤကစီၤပၤအိၣ်ဒီးနဟဲက့ၤဒီးကးနတၢ်ဒီး နတသီနတသဲ မ့ၢ်နဘၣ်ဒီးမတၤလီၤ အမါတဲ, တဲပၠးပှၤသၢ အမါတဲ, ဘျီဒီး အမါတဲတဲတဲလီၤဒီးတဲပၠးတဲဒၣ် မုၢ်ပှၢ်ဧၢ, သးမ့ၢ်တတဲလၢသးမၤသံဘီၣ်သိၣ်ဒုဝံၤလီၤ. သးလဲၤတဲမးလၢသးမၤသံဘီၣ်သိၣ်ဒုဘျီဒု, ကစီၤပၤတဲ သးဘၣ်လဲၤမၤသံနီၤသမၣ်တဘိန့ၣ်တဲဒၣ်, သမၣ်တဘိန့ၣ် ပှၤမ့ၢ်ခီထံန့ၣ် ဝဲမၤလီၤတကျၢၤပှၤချံ, ဝဲအီၣ်ပှၤညီမးမးလီၤအဃိန့ၣ်, တၢ်မၤသံန့ၢ်အီၤမ့ၢ်န့ၢ်န့ၣ်, တဲဒၣ် ကဟ့ၣ်သးကညးတပီၢ်, ဘျီဒီး တဲဒၣ် တချုးသၢသီဘၣ်ဘၣ်န့ၣ် သးဘၣ်လဲၤလၢအတုၤလီၤသၢသီန့ၣ်, ဘျီန့ၣ် တဲဒၣ် အီၣ်မ့ၤအီၤမးတဲ, ပှၢ်သးအီၣ်မ့ၤဝံၤဘၣ် တဲဒၣ်ဖုပှၢ်, အတလိၣ်ဘၣ် မါတဲဒၣ်လဲၤ, လဲၤန့ၣ် သးကဃ့ဘါထုကဖၣ် သးကဃ့တၢ်လၢတၢ်ထံတၢ်တီကစၢ်, ဒီးကအိၣ်ဒီးနၤ တၢ်သူတၢ်ပှီၤကစၢ်ကမၤစၢၤနၤယါ, လဲၤတဘၣ်နီတမံၤဘၣ်. ဘျီဝဲအီၤဒုးဆိကမိၣ်မ့ၢ်ဒီး မါတမါမ့ၢ်ဟ့ၣ်ဂံၢ်ဟ့ၣ်ဘါယၤထဲဒုးတလိၣ်ဘၣ်, မ့ၢ်သံသံလၢမါဂီၢ်လီၤဒီး, ဘျီန့ၣ် မ့ၢ်န့ၣ် အီၣ်မ့ၤဒီးအီၣ်, လီၤဝဲအီၣ်ဝဲမ့ၤန့ၣ်, အီၣ်မ့ၤဝံၤ အိၣ်တသီခံသီ ဝဲဆိကမိၣ်ဆိကမိၣ်ဘျီဒုး, စီၤပၤဒုးမၢလီၤဒီး နတလဲၤတသ့, စံၣ်ပူၤတသ့, ဘျီဝဲလဲၤ ဘျီဝဲလဲၤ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 , တုၤလၢကစီၤပၤအိၣ်န့ၣ်, တုၤလၢကစီၤပၤအိၣ်ဘျီဒုး, စီၤပၤတဲ, ဟဲထီၣ်လဲၤလဲၤလဲၤ, မံအိၣ်ဘှံးအိၣ်သါ, အီၣ်မ့ၤအီထံဝံၤ မံအိၣ်ဘှံးအိၣ်သါလၢဂီၤမး, နလဲၤမၤသမၣ်ဘိထံၣ် အန့ၣ်တဲဒၣ် ကစီၤပၤတဲအီၤ နကလဲၤမၤသမၣ်တဘိန့ၣ် နလိၣ်ဘၣ်ပှၤကညီပှဲၤအီၤလဲၣ် တဲဒၣ် တၢ်ပျဲဒုးအိၣ် ပှၤသုးဖိသုးဖိသ့ၣ်အိၣ်, တဲဒၣ်တၢ်လိၣ်ဘၣ်ဝဲဒၣ် နွံဂၤ, နွံဂၤဒီး နၤန့ၣ် တဂၤတဘ့ၣ်တဂၤတဘ့ၣ်, ဒီးဘီန့ၣ်တဂၤတဘိတဂၤတဘိ, ဘျီန့ၣ် ကဲလီၤ တလိၣ်ပှၤကညီအါဘၣ်. ဘျီဒီးအဝဲလဲၤ, အဝဲလဲၤဝဲလဲၤ ဘျီန့ၣ် အိၣ်ဘှံးအိၣ်သါလၢမူအခီ အီၣ်မ့ၤအီထံဝံၤဘျီ ကတဲာ်ကတီၤထီၣ်သးဘျီဒုး, တဲဒၣ်ခ့သ့ၣ်ပှၤသ့ၣ်, သုကတီၤသးဝံၤလံ ကဲ, လဲၤပိာ် ထံဖိမးကၢ်ခံန့ၣ် ကလဲၤမၤသမၣ်လၢအမၤတံာ်တာ် ထံဖိကီၢ်ဖိဒူဖိသဝီဖိတဘိ ဘၣ်လဲၤစ့က့ၤ, လဲၤပိာ်ခံထံၣ်, ကွၢ်လၢမ့ၢ်တဲသုန့ၣ်မၤ, မ့ၢ်မၢသုန့ၣ်မၤနီၤ, မ့ၢ်တတဲသုန့ၣ် သုတဘၣ်မၤ သုဘၣ်ကနၣ်ကလုၢ်နီၤ. ကစီၤပၤပျဲၢ်သ့ၣ်တဲဒၣ် မ့ၢ်ကစၢ်စီၤပၤ ဘျီန့ၣ် အဝဲ လဲၤဝဲန့ၣ် လဲၤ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 တုၤလၢထံကျိနံၤန့ၣ်, ကးဝဲဒၣ်ကစီၤပၤသမၣ်တဘိ အိၣ်တၢ်လီၢ်ပှၤခီထံဖဲလဲၣ်တဲ, နအိၣ်ဖဲတၢ်လီၢ်အံၤလဲၣ်တဲဒၣ်, ယမ့ၢ်အီၤ, ကဲကဲကဲ မ့ၢ်ကန့ၣ်န့ၣ် အဆိကတၢၢ်န့ၣ် ဘၣ်မၤသီၣ်ထံမးတဲဒၣ်. ဘျီန့ၣ် မၢကစီၤပၤပျဲၢ် လဲၤမၤသီၣ်ထံ, လၢမၤသီၣ်ထံဘျီဒုး သမၣ်တဘိန့ၣ်ဟဲထီၣ်လံ. လၢသမၣ်တဘိန့ၣ်ဟဲထီၣ်လီၤ နပိာ်မးကၢ်န့ၣ် တၢ်ပျံၤတၢ်, အဝဲကၢဝဲလၢ ကၢၢ်ကပၤ ကၢဝဲလၢ ပှၢ်ကျါန့ၣ် ကံၣ်ဘျီဒုးကွၢ်ဝဲဒၣ်အါ, သမၣ်တဘိဟဲထီၣ်ဒၣ်ကစီၤပၤအပျဲၢ်ကျါန့ၣ် ဆဲးဒီးဘီနၤဆဲးယၤဆဲးနၤဆဲးယၤဆဲး, သမၣ်ဘိသံဒီးအဝဲဃီဒုး ကံၣ်လၢတၢ်ခဲကျါလီၤ, ကံၣ်ကံၣ်ကံၣ်ကွၢ်လၢသ့ၣ်ဃံမုၢ်ဖးထီလၢ နဲခီမုၢ်ဘၣ်ဘၣ်တဘိဝဲကလီန့ၢ်ဝဲ လၢခီလၢခံဝဲက့ၤကံၣ်တွံၢ်လီၤဝဲရီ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 ဘျီဒုး ဟဲက့ၤကံၣ်တုၤလၢကစီၤပၤ အပျဲၢ်သ့ၣ်အိၣ်န့ၣ်, ပှၤအံၤ တဲဒၣ်တၢ်အံၤတၢ်အံၤ, ဆိကမိၣ်ကမၤကမူဒီး သုဆဲးထံၣ်သံဒီးသုတၢ်ကၢ်လီၤ, ဒီးဟဲထီၣ်ဘၣ်ဆဲးဝဲကစီၤပၤ အပှၤသုးဖိအတဲ, ဆိကမိၣ်ကဖီၣ်ကမူဒီး ပှၤအံၤ တၢ်ဟဲမၤတၢ်တဘျီညါအံၤ တၢ်ဆိကမိၣ် တၢ်ကမၤကမူဒီး သုဆဲးသံယဲဒုး တၢ်ဟဲတၢ်ဘျီညါအံၤ တၢ်မံၤတၢ်သၣ်အိၣ်လၢၤဝဲလဲၣ် သုမၤကဲလီၤ. တဲဒၣ် နမံၤသၣ်အိၣ်ယၤ ဝဲ သရၣ် ဒီးအိၣ်ကလီၤ သုမၤသံဒီး တၢ်ဆိကမိၣ်သးက့ၤကၠီၤကမူန့ၢ်ကစီၤပၤဒီး သုမၤသံယဲ ကဲထီၣ်ဘၣ် ဒီးကစီၤပၤအပျဲၢ်လၢ မ့ၢ်ကန့ၣ် ပကတဲလၢနမၤသံယၤ နမ့ၢ်တဲလၢယမၤသံဒုးကိးညါပှၤ သုမ့ၢ်တဲလၢသုမၤသံဒုး တၢ်မံၤသၣ်သၣ်အိၣ်ဝဲလဲၣ် တၢ်ဟဲတၢ်ဒီဘျီညါဒီး နာ်က့ ကစီၤပၤပျဲၢ်ဒၣ် ပကတဲလၢနမၤသံလီၤမး. ဝဲတဲ မ့ၢ်ကန့ၣ်ဒီး ကတဲကစီၤပၤယါန့ၣ်အီၤ, သုတဲလၢသုမၤသံဒုး သုဒွးဘၣ် ကစီၤပၤ ပှၤသုးဖိသ့ၣ်ပျံၤဘၣ်ယဲ ဘျီဒီး ဝဲက့ၤဝဲန့ၣ် က့ၤတဲကျဲကစီၤပၤလီၤန့ၣ် ကမၣ်တဘိသံလံဘျီန့ၣ်, က့ၤလၢကစီၤပၤအိၣ်ဘျီ ကစီၤပၤဟ့ၣ်လီၤစ့တပီၢ်, စ့ညါတပီၢ်လီၤဒီး အဝဲက့ၤ ကွၢ်အသးခုတံၢ်, တၢ်ကိးတဘိထီၣ်ဘၣ်, ဘျီဒီး က့ၤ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 တုၤလၢ အဟံၣ်ဘျီပှၢ်, အဝဲမုၢ်ပှၢ်, အမါဒုး, ဘၣ်လဲၣ်ဖုပှၢ်, ဟဲက့ၤတုၤလံ, ဟဲက့ၤတုၤလံ, ကၢ်လီၤ နလဲၤအဆင်ပြေယၤ, တဲဒၣ်အဆင်ပြေမ့ၢ်န့ၣ်, တဲဒၣ် နမၤသံသမၣ်န့ၣ်အီၤ, မၤန့ၢ်ဝဲယၤ, မၢ်ဒီးသမၣ်, ဟဲထီၣ်သးဆဲးမတၤဘီဒ် ဒ်လၢပျၢၤယၤတဲဒၣ်, ဘျီကစီၤပၤဟ့ၣ်အီၤ စ့ညါတပီၢ်ဒီးဟ့ၣ်လီၤဝဲအမါန့ၣ်, ဘျီန့ၣ်, အၢ ယၤဖုပှၢ် နဘၣ်မ့ၢ်ဝဲယၤန့ၣ် တၢ်သး နလဲၤတၢ်လီၢ်ခံန့ၣ် သးသူၣ်ကိၢ်သးဂီၤက့ၤ သးဘါထုကဖၣ် သးဃ့တၢ်ထံတၢ်တီကစၢ်လၢကမၤစၢၤနၤကအိၣ်ဒီးနၤ, ဒီးနၤဒီးတဲဒၣ်, တၢ်ကမ့ၢ်ဝဲယၤန့ၣ်, မုၢ်ပှၢ်တၢ်, မ့တမ့ၢ်ဘါထုကဖၣ်ဒီး, မ့ၢ်တၢ်မၤသံအသံအသ့ၣ်ညါဘၣ်. နာ်က့ဝဲတတဲပၠးမါလၢကစီၤပၤဖိခွါ, ကစီၤပၤအပျဲၢ်မၤသံဘၣ်. အၢ ယၤ, ဘျီန့ၣ်အမါဒီးသးခုယဲ, ဒီးတၢ်အိၣ်ဖိပှၢ်ယၤယၤန့ၣ်, အန့ၢ်ဘၣ်စ့တပီၢ်ဒီး, စ့လၢညါတပီၢ်ဖးအါညါယဲ, ဘျီဒီး အိၣ်အိၣ်အိၣ် ဒီမါဝၤခံဂၤန့ၣ် တယံာ်တမီၢ်န့ၣ် ကစီၤပၤမၢလီၤကဒီးပိာ်မၣ်ကၢ်လံနၤဧၢ, မၢလီၤပိာ်မၣ်ကၢ်မတၤဒုးတၢ်ဂ့ၢ်လဲၣ်န့ၣ်, တဲဒၣ် တမျၢ်အိၣ်တဒူၣ်န့ၣ်, တမျၢ်အိၣ်တဒူၣ်န့ၣ်, ပှၤမ့ၢ်လဲၤလၢ ကျဲဖးဒ့ဖဲန့ၣ် အဝဲအိၣ်ခိးတၢ်ဖဲန့ၣ်မးမးလီၤ. ပှၤမ့ၢ်လဲၤန့ၣ် အဝဲတမျၢ်ပှၤဟံးပှၤတၢ်ဖိတၢ်လံၤ မၤသံမၤဝီပှၤ, အဃိန့ၣ် ကဲထီၣ်တၢ်တံာ်တာ်လၢဒူဖိသဝီဖိထံဖိကီၢ်ဖိဝံၤဘျီဒီး ကစီၤပၤန့ၣ် မၢလီၤဝဲပိာ်မၣ်ကၢ်မး, မၢလီၤပိာ်မၣ်ကၢ်လီၤ ပိာ်မၣ်ကၢ်လဲၤဝဲန့ၣ်, ပိာ်မၣ်ကၢ်လဲၤဘျီဒီး အတဲဒၣ် ကစီၤပၤ, မၢလီၤယၤဘၣ်လဲၣ်အံၤ, ဒီးမၤကီးမၤသံနၤသမၣ်ဝံၤလံဒီး, တဲဒၣ် နမၤသံသမၣ်ဝံၤဒီး အိၣ်ဒီးအသီတခါဒီး, အိၣ်ဒီးအသီတခါတဲဒၣ် မတၤဒုလဲၣ်တဲဒၣ်, ပှၤနဘၣ်လဲၤစ့က့ၤ တမျၢ်တဒူၣ်န့ၣ် တဲဒၣ် တမျၢ်တဒူၣ်န့ၣ် ပှၤမၤတဘူၣ်ဘၣ် ပှၤမၤတနၢၤဘၣ်တဲဒၣ်, နဘၣ်လဲၤမၤသံဝံၤလီၤ, နဘၣ်လဲၤစ့ဝံၤလီၤ, နလဲၤစ့မ့ၢ်န့ၢ်န့ၣ် တၢ်ဘျီညါသးကဟ့ၣ်နၤစ့ညါနီၢ်ခံပီၢ်, ဒီးအဝဲတဲ မ့ၢ်ကၢ်ဒုး တဘၣ်က့ၤတဲကျၢၤသးမါဒံးဧါသၢ, ခဲကီးသးမါတသ့ၣ်ညါဘၣ် သးမ့ၢ်လဲၤမၤခဲကီး မ့ၢ်ကဲထီၣ်တၢ်တမံၤလၢ်လၢ်န့ၣ် သးမါတသ့ၣ်ညါမး, ဒီးကစီၤပၤတဲ မ့ၢ်ဝဲ, က့ၤက့ၤတဲကျၢၤနမါန့ၣ် တဲဒၣ် သၢသီမ့ၢ်ပှဲၤန့ၣ် နဘၣ်ဟဲအီၤ, ဘၣ်ဟဲလၢအတုၤအီၤ, မ့ၢ်ကစၢ်စီၤပၤ, စီၤပၤတဲအီၤဒီး ဘျီန့ၣ် တဲဒၣ်မ့ၢ်ကၢ်န့ၣ် သးကက့ၤလီၤ ကစီၤပၤတဲ နမ့ၢ်က့ၤန့ၣ်က့ၤအီၤ, သၢသီနဘၣ်ဟဲအီၤ, နတဟဲဘၣ်ဒီး ပ့ၢ်ဘၣ်တဲဒၣ်, မ့ၢ်မ့ၢ်မ့ၢ်ကစၢ်စီၤပၤ အဝဲအုၣ်လီၤဒၣ်နာ်က့ဒၣ် လၢနခီဒၣ် တၢ်ဘၣ်အီၤပှၤတဃဲး, တဲဒၣ် တၢ်လၢသမၣ်မၤကီးတဘိဒီးကိးညါ, မၤဒီးလၢတမျၢ်ကျါဒုး တၢ်အံၤကၢ်လဲၣ်, ယမ့ၢ်သ့ၣ်ညါလၢအခိၣ်တိန့ၣ် မ့ၢ်ယတတဲလၢ ယမၤသံဘီၣ်သိၣ်ဒုးဘၣ်, ခီဖျိယလဲၤတဲယၤန့ၣ်ဒီး တၢ်ဂ့ၢ်တၢ်ကျိၤဒီး ဟဲထီၣ်တခါဒီးတခါ တခါဝံၤတခါပှၤအံၤ အဝဲက့ၤခီခီဆိကမိၣ်ဝဲဒၣ်ခီခီလၢကျဲန့ၣ် က့ၤ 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 မ့ၢ်တဲလၢအချ့ဒီးက့ၤတုၤဝဲလၢဒူသဝီလီၤ က့ၤတုၤဝဲလၢဟံၣ်လီၤဒီး က့ၤအမဲာ်တမုာ်နါတမုာ် အမါတဲအီၤဒီး ဖုပှၢ်ဒီး နဟးက့ၤ နမ့ၢ်လဲၤကစီၤပၤအိၣ် နဟးက့ၤ နမဲာ်တမုာ်နါတမုာ် နီတဘျီဘၣ်လီၤ. တၢ်ဒုးတၢ်ဂ့ၢ်တၢ်ကျိၤလီၤ. အီၣ်မ့ၤအီထံဧါ အီၣ်မ့ၤဝံၤဘၣ်. ဘျီန့ၣ် အဝဲတဲ ဒီးတမံၤတပူၤဒီးတဲပျးပှၤသၢ တၢ်ဂ့ၢ်တၢ်ကျိၤ ဒီးတဲဒၣ် ယမ့ၢ်တတဲလၢယမၤသံမး ဘီၣ်သိၣ်ဒုးဝံၤလီၤ. တဲလၢယမၤသံဒ် ကစီၤပၤမၢလီၤဒီးယၤလံ ဘၣ်လဲၤမၤသံတမျးတဒူၣ်န့ၣ် တဲဒၣ် တဲဒၣ်အိၣ် ကဒီးကဒီးပှၤတၢ်ကိးတဘိမ့ၢ်တဲအထီၣ်မးမးဒ် တၢ်တမျးဒီး ပှၤအၢပှၤသီဒီး ဘၣ်လဲၤမၤသံဒီး တၢ်ဘျီညါဒုးသံလၢ်လၢမုၢ်ပှၢ်, မၤတဲတၢ်တသံဘၣ်သံဘၣ်, လိၣ်ဘၣ်တဲတၢ်လဲၤအီၤ, သးကဃ့တၢ်လၢတၢ်ထံတၢ်တီ အကစၢ်တၢ်စိတၢ်ကမီၤကစၢ်ဒီး ကကွၢ်ကျဲၤန့ၢ်ဝဲဒၣ် တၢ်ရဲၣ်တၢ်ကျဲၤတဘိဘိယၤသၢ, ဘျီဒီး အဝဲ အမါတဲအီၤန့ၣ် ပှၤကစၢ်ဒီး မါမ့ၢ်တဲယၤဒုးလိၣ်ဘၣ်, မ့ၢ်ဘၣ်သံသံလၢမါဂီၢ်လီၤ ဟံၣ်ဖိဃီဖိဂီၢ်လိၣ်ဘၣ်, ဝဲအီၣ်ဒီးမ့ၤ အီၣ်မ့ၤ တဲသကိးတၢ် တဲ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 တၢ်ဒီးမံ မံလၢ မုၢ်ခီဒီး အိၣ် ခံသီ တသီဘျီဒီး အဝဲလဲၤလၢကစီၤပၤအိၣ်န့ၣ် ဝံၤထီၣ်ဒီးတဲဒီးမီၤ လဲၤဝဲန့ၣ် လဲၤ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 တုၤလၢကစီၤပၤအိၣ်န့ၣ် ဘျီန့ၣ် ကစီၤပၤထံၣ်အီၤလီၤဒုးတဲဒၣ် ဝ့ၢ် ပိာ်မးကၢ် ဟဲထီၣ်ဟဲထီၣ်ဟဲထီၣ် ထီၣ်အီထံမုၢ်ထံကျီ အိၣ်ဘှံးအိၣ်သါ ခဲမုၢ်ဆ့ၣ်မး နဘၣ်စးထီၣ်နတၢ်ဖံးတၢ်မၤ မ့ၢ်ကစၢ်စီၤပၤ ပှၤဝဲအိၣ်ခီခီဆိကမိၣ်တၢ်ခီခီ တၢ်ဘျီဒုး သံလၢသၢ က့ တတဲပၠးကစီၤ အိၣ်လၢသးဒုး တမျးဒီး ပှၤအၢပှၤသီတမီၢ်ဒုး သးတမၤ တတိၤဘၣ်နီတခီဒုး တၢ်ဘျီညါဒုးကတၢၢ်လၢသၢ နာ်က့ဒုး အပျံၤတၢ်တမျိုးယဲ အဒူတမျိုးယဲ ပှၤတဂၤန့ၣ် ပိာ်မးကၢ်န့ၣ် ဘျီန့ၣ် လၢမုၢ်ဝါထီၣ်ဘျီဒီး ကစီၤပၤန့ၣ် တဲဒၣ် အဲ နကလဲၤမၤတမျးန့ၣ် နလိၣ်ဘၣ်နခ့နပှၤနပျဲၢ်နဘီၣ်ဒံးဧါ. တဲဒၣ်ကစီၤပၤ တၢ်ဂီၢ်ညါဒုး တၢ်တမၤလၢနပျဲၢ်နဘီၣ်ဘၣ် တၢ်ကလဲၤတဂၤလီၤ. နကလဲၤတဂၤလီၤ နမၤကန့ၢ်ဧါ. န့ၢ်ဧါတန့ၢ်ဧါ တၢ်ကလဲၤတဂၤလီၤ တဲဒၣ်. ဘျီန့ၣ် တဲဒၣ် နတၢ်လိၣ်မတၤလဲၣ်. ကစီၤပၤစံး မၤန့ၢ်သးလၢနးလၢ ကကနနးလၢအ့ၣ်အ့ၣ်နီၣ်ခံဘ့ၣ်. ဘျီန့ၣ် မၤန့ၢ်သးဒီးစၢၤတဖျၢၣ်, မ့ၢ်ဒီး မၤန့ၢ်သးဒီးထံတကိးဒီးမ့ၤဖိတဘိ, ဒီးမၤ နပျဲၢ်နဘီၣ်လဲၤပျးယၤလၢတမျး, တမျးတၢ်ဆူၣ်ဆူၣ်အလီၢ်န့ၣ်, ဘျီန့ၣ် လဲၤပျးယၤမ့ၢ်ဝံၤန့ၣ် ဟးက့ၤဒၣ်ဝဲ, တၢ်ကအိၣ်တဂၤလီၤ. ဘျီန့ၣ် အဝဲလဲၤဝဲန့ၣ်, ကစီၤပၤပျဲၢ်လဲၤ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 ပျးဝဲဒၣ်လၢ ပှၤတမျးတၢ်ကျဲခံဘိသၢဘိ, အဝဲဆိးလီၤသးန့ၣ်, အိၣ်ဒီးသ့ၣ်ဖးဒိၣ်တခိၣ်, သ့ၣ်တခိၣ်န့ၣ် တဲဒၣ်ပှၢ်အဒိးလၢ်ဂ့ၤမး ကရုဒုး ဖီလာ်ခုၣ်ယုၢ်, ပှၤမ့ၢ်ဟးက့ၤဒီး ပှၤအိၣ်ဘှံးအိၣ်သါမုာ်ယဲတၢ်လီၢ်ကျါန့ၣ်, ပှၤလဲၤလၢတၢ်လီၢ်ဖျဲၣ်ဖျဲၣ် ပှၤဟးက့ၤဘၣ်ဖဲန့ၣ်လီၤမး. ဘျီန့ၣ် ကပိာ်မၢ်ကၢ်န့ၣ် ဝဲဟးကွၢ် ဟးကွၢ် ကွၢ်ကွၢ်ကွၢ်ဒၣ်ပှၤ ကွၢ်ဒၣ်သ့ၣ်တခိၣ်ဒုးပှၤ တၢ်လီၢ်ဖဲန့ၣ်ဖဲန့ၣ် ပှၤဟးက့ၤအိၣ်ဘှံးအိၣ်သါတၢ်လီၢ်ညီနုၢ်ဖဲဖဲအံၤ, ကွၢ်ဝဲဒၣ်ဘျီဒုး တၢ်လီၢ်ဒုး ပှၤအိၣ်မုာ်တၢ်လီၢ်လီၢ်ဒုး ကွၢ်ဒၣ်သ့ၣ်ဒ့တဒ့န့ၣ် ထီၣ်လၢသ့ၣ်ခံ ကွၢ်လီၤဝဲဒၣ် သ့ၣ်ဒ့တဒ့ဒုး လၢလီၤပှၤအိၣ်ဘှံးအလီၢ်လီၤမး. ဘျီန့ၣ် ဝဲထီၣ်လၢသ့ၣ်ခံဘျီဝဲ ကၢလီၤဝဲစၢၤန့ၣ်, ကၢလီၤစၢၤ လၢလီၤဖဲပှၤအိၣ်ဘှံးအဖီခိၣ်န့ၣ်, သ့ၣ်ခိၣ်ဒုးတၢ်ဖးဒိၣ် ဖးထီကရၤကရုၢ် ဒိးလၢ်တီၢ်ယဲဘျီ ဘျီဝဲ ကၢလီၤစၢၤဝဲအိၣ် ဝဲအိၣ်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 ဝဲဒၣ်ပှၤ မုၢ်ထူၣ်မုၢ်ဃ့ၢ် မုၢ်ထူၣ်ပှံလံကံဝဲ ဒုး ပှၤ တမျးန့ၣ်တအိၣ်အါဘၣ်န့ၣ် ဒ်သိးပှၤတဲအိၣ်လွံၢ်ဂၤလီၤ. အဝဲ ဟဲဝဲလံ, ကဲ ဟဲ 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 အိၣ်ဝဲဒၣ်ဖဲ သ့ၣ်ဖးဒိၣ်ကရူၢ်ဒုတခိၣ်န့ၣ် ဖီလာ်ခုၣ်ယုၢ် ပှၤ တဲဒၣ် ကဲ ခံသ့ၣ်ပှၤသ့ၣ်, မၤလီၤန့ၢ်သးမ့ၤ မၤလီၤန့ၢ်သးထံ, အီၣ်မ့ၤလီၤ. ပှၤ တမျးကျါန့ၣ်ဒုးတၢ် နကွၢ်တဂၤတဂၤ အမဲာ်သၣ်လီၤပျံၤတံၢ်ဒီး ဝဲတဲဒၣ် ဘျီန့ၣ် ပှၤဘိးမၢ်ကၠါထံထံဃီဒၣ် ဘိးမၢ်ကၠါပျံၤ ဘိးမၢ်ကၠါကနီၤ နာ်က့ကနီၤက့ အစုလီၤဒီး အဖီၣ်ဃာ်ဒီးနးတပၤတဘ့ၣ်ဒီး ဖီၣ်ဃာ်ဒီးနးတပၤတဘ့ၣ်ဘျီဒီး အဝဲကနီၤညါန့ၣ် ဝဲပျံၤတၢ်ဝဲကနီၤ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  ဒီး တမျးအပှၤကျါန့ၣ် အဝဲဒၣ် မၤန့ၢ်အခိၣ်ဂၤမ့ၤဒီး ဘိးမၢ်ကၠါလၢနခီအိၣ်လၢသ့ၣ်ခံပျံၤတၢ်ကနီၤကနီၤမ့ၢ် ဒ်သိးဝဲတဲတကူပီၣ်ပျံၤဘၣ်သ့ၣ်ညါဘၣ်. အဝဲ အအ့ၣ်လီၤညီ တလိၣ်ဒီးလီၤ တလိၣ်ဒီးလီၤဘၣ်လၢ တမျးလီၢ်ခီပူၤန့ၣ်, လီၤဘၣ်တမျးလီၢ်ခီ ပှၤတမျးတဂၤန့ၣ် အပှံၤထီၣ်ဒၣ် အဝဲကျီသံဝဲအပျဲၢ် သံညီသၢဂၤလၢ ပှၤဘိးမၢ်ကၠါပျံၤတၢ်ကနီၤဒိၣ်ထီၣ်ဒိၣ်ဒၣ်အစုအီၤဒုး ဒီးနၤခံဘ့ၣ်ကနီၤဂ့ၤဂိၤဂ့ၤဂိၤ စၢၤပျံၤတၢ်စၢၤပျံၤသီၣ်တဲာ်ဝဲလီၤဒီး ဘၣ်ဆၢဘၣ်တီၤလီၤဘၣ်လၢ တမျးခိၣ်တဂၤန့ၣ် အိၣ်ဘျီဒုး တမျးခိၣ်တဂၤန့ၣ် လၢဘိးမၢ်ကၠါလီၤဒုးကီးန့ၣ် ဘိးမၢ်ကၠါဖီၣ်ဃာ် ကိာ်ဘိဖြးကလး တဲဒၣ်ဟိရ့နီၤ, ယၤအံၤယဘိးမၢ်ကၠါနသ့ၣ်ညါယၤ, ယအိၣ်လၢမူခိၣ်ယဟဲလီၤ. အိၣ်မူလၢဟီၣ်ခိၣ်ချၢနဟးတမူဟးတမျးဒၣ်အံၤ ဟိးနီၢ်ကဲတဂ့ၤ. လီၤန့ၣ် ဘိးမၢ်ကၠါ ဖဲန့ၣ်ခါန့ၣ် ဝဲစၢၤတဘ့ၣ်လီၤတၢ် ပျံၤပာ်ညီတကုာ်, ဝဲကၢဃာ်ဝဲတမျးတဂၤစုလၢချၢလီၤဒီး အဝဲက့ၤမိၢ်န့ၢ်ဝဲ ကစီၤပၤန့ၣ် က့ၤမိၢ်ဝဲတဲဟိရ့နီၤ, ဟိန့ၣ်ကိာ်ဘိသီၣ်တဲာ်ခံကုာ် ဘျီဒီး ဝဲက့ၤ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  တုၤလၢကစီၤပၤဝဲခီၣ်ထံးဘျီဒီး ကစီၤပၤပျဲၢ်ဘီၣ်ဟးထံၣ်အီၤနၤဧၢ, ကစီၤပၤပျဲၢ်ဘီၣ်တဲအီၤ ဝဲကၠါစီၤပၤ, ပှၤဘိးမၢ်ကၠါဟဲက့ၤလံနၤ ဟဲက့ၤမိၢ်ဒီး ပှၤတဂၤတဲဒၣ်, မ့ၢ်အီၤတဲဒၣ်, ပှၤ ဘျီန့ၣ်ကစီၤပၤ တဲမ့ၢ်ဟဲဟဲကိးဃီလံ ပှၤတဂၤန့ၣ်, အန့ၣ် ဘိးမၢ်ကၠါက့ၤမိၢ်လၢကစီၤပၤအိၣ်န့ၣ်, ဘျီဘိးမၢ်ကၠါတဲပၠးဒၣ် တၢ်တဂၤယၤခိၣ်ဧဲတဲဒၣ်, ကၠါစီၤပၤ, မ့မ့ၢ်လၢအပျဲၢ်သၢန့ၣ် သးကျီသံသၢဂၤလၢာ်လံ, တၢ်မၤသးခိၣ်ဂၤသးမ့ၢ်မၤသံဒီးသံဝဲန့ၣ် နာ်က့သးတမၤသံဘၣ် သးကဟဲက့ၤဖီၣ်န့ၢ်နၤလၢအကမူဃီန့ၣ် သးက့ၤမိၢ်ကမူန့ၢ်နၤလီၤ. ပှၤဘၣ်ပိာ်နၤ တၢ်ပှၤအၢပှၤသီယဲ ကဲခံသ့ၣ်ပှၤသ့ၣ်, လဲၤပျိးဃာ်ဘၣ်ယလၢတၢ်ဒုးဃာ်ပူၤန့ၣ် အိၣ်ခိးမ့ၢ်ဂ့ၤအီၤ, ပှၤကစီၤပၤန့ၣ် သူၣ်ခုသးခုက့နၤနၤ အဖူလဲၤဝဲဒၣ်ဘိးမၢ်ကၠါ, ပှၤပှၤန့ၣ် နမံၤဒီးနကစၢ်ဒုးထံဆါနၤတဲဒၣ်, အါ ထံဆါဝဲသိး ဝဲဒၣ် တၢ်ဒ့ဒူန့ၣ် ပမၤဒ့မုာ်လဲၣ်, မိၣ်သးတိထဲတၢ်ဒူတၢ်ဃိၤလဲၣ် ပှၤဝဲအူပြိန့ၢ်ယဲနၤ, ဘျီန့ၣ် ကစီၤပၤတဲ တၢ်ဘျုးတၢ်ဘျုး, ပှၤမ့တမ့ၢ်ဘၣ်ထံဖိကီၢ်ဖိဒူဖိသဝီဖိ ဟးဘၣ်ပျံၤတၢ်မးမးဒ် နလဲၤစ့ကယါန့ၣ်ဒီးကိညါတဆံးဘၣ် တဲဒၣ်တၢ်ဘျုးတၢ်ဖှိၣ်လီၤ. ဟ့ၣ်လီၤ က့ခံပီ လၢက့ညါန့ၣ်အီၤ, က့ခံပီဒီး တၢ်အီၣ်တၢ်အီ ဒ်သိး ဒ်ဃ့ညၣ်ဃ့သ့ၣ်ဧါမ့ၢ် ပကတဲဆီဒံၣ်သ့ၣ် သိဧါ ပကျၢၤဧါ, ပမ့ၢ်ကၢဝံထီၣ်လီၤဒီးကဲပှၤက့ၤအသးခုတံၢ်ဒီး က့ၤ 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 သဝီတဖျၢၣ်တဖျၢၣ်က့ၤ တုၤလၢသဝီဘျီဒီး က့ၤ ကိးဝဲ ဝဲမုၢ်ပှၢ် ဝဲဖုပှၢ် နဟဲက့ၤလံဧါ, ဟဲက့ၤလံမုၢ်ပှၢ်, ပှၤ တၢ်ဆိကမိၣ်လၢ နကဘၣ်မံၤမံၤအီၤဒီး နဟဲက့ၤဂ့ၤဂ့ၤလီၤမး ဖုပှၢ်, ပှၤဟဲက့ၤဂ့ၤဂ့ၤလဲၣ်တဲဒၣ်, ပှၤသးအိၣ်လၢခံဒီး တၢ်ကိၢ်တၢ်ဂီၤဘၣ်သးယဲ သးမံတန့ၢ်ဒီးသး ဘၣ်ထုကဖၣ်တၢ်လၢနဝဲယဲ သးဃ့လၢတၢ်ထံတၢ်တီ, တၢ်စိတၢ်ကမီၤကစၢ်ကမၤစၢၤနၤဒီး အဃိန့ၣ် သးဃ့တၢ်ဒီး တၢ်ထံတၢ်တီမၤစၢၤနၤ ဘျီဒီး အဝဲတဲမ့ၢ် ပှၤမ့ၢ်လၢတၢ်ထံတၢ်တီ မၤစၢၤသးလီၤဘၣ်ဒီး မ့တမ့ၢ်ဒီး သးမၤလၢသးဂံၢ်သးဘါဒီး သးမၤတနဲၣ်ဘၣ်, တၢ်ကူၣ်ဘၣ်ကူၣ်သ့သ့ၣ် ပတီတအိၣ်ယံၤဘၣ်. အဃိဒီးတၢ်ခါအံၤဒီး မၤစံးဘျုးဘၣ်နၤယ့ၣ် အမါတဲအၢဒီး အဃိန့ၣ် တၢ်မၤတမံၤတမံၤဒီး ဘၣ်ဃ့လၢတၢ်ထံတၢ်တီကစၢ်လီၤ. အၢယၤ အဝဲတဲအီၤယၤဘျီဒီး အိၣ် ဖဲန့ၣ်ခါန့ၣ် အဝဲ ပကတဲလဲၣ် မၤသ့အီၣ်ဘၣ်ပှ့ၤဒီး ပကတဲလဲၣ် ထိၣ်ဖိဧါ ဆီဖိဧါ ဘုၣ်ဝဲဒီးပှ့ၤအီၣ်ဒီးဟုဘုၣ်သးဒီး တၢ်စံးပျ့ၤတကဲးမး လၢညါခါဒီး ဘၣ်မၤတနံၤဝီတနံၤဝီလီၤမး. ဘျီအိၣ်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 ဝဲယံာ်ထီၣ်ယံာ်ထီၣ်ဒီး အိၣ်ဖဲန့ၣ် ကဘၣ်တနွံ ကဘၣ်တနွံဒီး ကစီၤပၤအပျဲၢ်ဟဲပၢၢ်ထီၣ်ဒီးလံနၤ. ကစီၤပၤပျဲၢ်ကီး ဝ့ၢ်တံၤဘိးမါကၠီ ဘၣ်လဲၣ် ဖိဒိၣ်, ပှၤကစီၤပၤမၢဒီးနလဲၤလၢအအိၣ်လံ တဲဒၣ်. မၢဒီးယလဲၤလၢအအိၣ်ဒီးလံ ဒီးပလဲၤမးမးဟးက့ၤတဲယံၤဒီး မၢလဲၤဒီးယါလီၤ. သ့ၣ်ညါဘၣ်ဒီးကစီၤပၤတဂၤယၤ ဒီးဃၣ်ခိၣ်ဃၣ်ခံအမါလီၤဒီးနၤလံ ဒီး နဘၣ်လဲၤဝဲန့ၣ် အၢယၤ မ့ၢ်ဘၣ်လဲၤဒီးလဲၤယၤ. ဒီးကစီၤပၤမၢလီၤဘျီဒီးဝဲလဲၤ, ဝဲလဲၤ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  တုၤလၢကစီၤပၤအိၣ်ဘျီဒီး ကစီၤပၤတဲ ကစီၤပၤဧၢ နမၢလီၤယၤဘၣ်မတၤလဲၣ် တဲဒၣ်. ပှၤမၢလီၤနၤလၢတၢ်ဂ့ၢ်တၢ်ကျိၤအိၣ်နၤ ပိာ်မါကၠါ, တၢ်ဂ့ၢ်တၢ်ကျိၤမ့ၢ်တအိၣ်ဒီး ကစီၤပၤတမၢလီၤနၤကိၤနၤဘၣ်. ဘၣ်မတၤနဘၣ်အိၣ်ဒီးနတၢ်ဖံးနတၢ်မၤယဲ, ဒီးမ့ၢ်ဝဲ, အဃိဒီး ခဲအံၤန့ၣ် လံာ်ဟဲလၢသးအိၣ်တဘ့ၣ် ဒီးလံာ်ဟဲလၢသးအိၣ်တဘ့ၣ်န့ၣ် ကစီၤပၤလၢ အဝဲတကစီၤပၤန့ၣ် ကဟဲဒုးသးတဲဒၣ်, ကဟဲဒုးသး သးဒုးမ့ၢ်တနၢၤဘၣ်န့ၣ် ကသ့သးခူသးဝ့ၢ် သးခ့သးပှၤခဲလၢာ်ခဲဆ့ဃီန့ၣ် သးပျဲဒုးအိၣ်ဒုးအိၣ်ဘၣ်ဒီး သးနာ်အီၣ်တဘူၣ်ဘၣ်. ပှၤမ့မ့ၢ်လၢနၤတဂၤဟီဒုး နမံၤလၢပိာ်မါကၠါဟီဒုး ဘၣ်မတၤလဲၣ်, တၢ်လၢပိာ်မါကၠါဒုး တၢ်ဆိကမိၣ်ဒုး ပှၤဒူပှၤဃိၤမံၤမးအဃိန့ၣ် ဒီးနမၤသံဘီၣ်သိၣ်ယဲ နမၤသံသမၣ်ယဲ နမၤ ဟဲက့ၤဖီၣ်ကမူဒီးတမျၢ် သးဆိကမိၣ်နမ့ၢ်ပာ်ဒုး ဒုးသးတနၢၤဘၣ်အဃိန့ၣ် သးမၢလီၤနၤမး. ဘျီဒီး ဒီးဘၣ်ဒုးတၢ်ဆံးလီၤ. ကစီၤပၤတဲဒၣ် လၢအထီၣ်ခဲဂီၤတနွံန့ၣ် နမ့ၢ်က့ၤန့ၣ် နနၤကွၢ်နီၤ တၢ ခံ သၢ လွံၢ် ယဲၢ် ဃု မ့ၢ်ထီၣ်ဘးတနွံန့ၣ်ဟဲတဲဒၣ်, တနွံန့ၣ်တဲဒၣ် ကဟဲစးထီၣ်တၢ်ဒုးတၢ်ယၤလီၤတဲဒၣ်. ဘျီဒီး တနွံ တချုးဘၣ်န့ၣ် ဃုသီန့ၣ် နဘၣ်ဟဲလၢအတုၤအီၤ, ကစီၤပၤမၢလီၤန့ၣ်, ဒီး မ့ၢ်မ့ၢ်မ့ၢ်ကစီၤပၤ, ဒီးကစီၤပၤဟ့ၣ်လီၤဒီး တၢ်အီၣ်တၢ်အီ တဒိၣ်တဆံး ကစီၤဒုးအီၣ်အမါမး, လီၤဝဲက့ၤ ဝဲက့ၤ က့ၤ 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 က့ၤတုၤလၢ ဒူသဝီက့ၤတုၤလၢအဟံၣ်ဘျီဒီး က့ၤထီၣ်ဟံၣ်ပူၤ ကြဲး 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 ကြဲးလၢဃီလိၤ တသီၣ်တသဲးလၢၤဒီး အမါထံၣ်ကၠီဒီး ဖုပှၢ်ဒီးနဟဲက့ၤ နတသီၣ်တသဲးယၤလီၤတၢ်ဝီညါ, နမ့ၢ်လဲၤလၢကစီၤပၤအိၣ်ဒီး နဟဲက့ၤနသီၣ်တမုာ်သဲတမုာ်မးမး နဘၣ်ဒီးမနုၤလဲၣ်. အမါတဲအီၤ နကအီၣ်မ့ၤဧါ ဘူးလီၤနၤမ့ၤ, တဲအီၣ်မ့ၤဝံၤဘၣ် တဲမုၣ်ပှၢ်, ဒီးနမ့ၢ်လဲၤကစီၤပၤအိၣ်ဒီး တၢ်မ့ၢ်ကနအီၣ်မ့ၤတဝံၤဒီး အတဲယံနၤမတၤလဲၣ်. တဲဒၣ်မုၣ်ပှၢ်ဧၢ မုၣ်ပှၢ်, တၢ်လိၣ်လၢယၤလီၤ တဲဒၣ်, လၢညါခါန့ၣ် ယမ့ၢ်တတဲလၢယမၤသံဘီၣ်သိၣ်ဝံၤဘၣ်, ဝံၤလီၤ ခဲအံၤန့ၣ် ယတဲလၢယမၤသံလီၤပှၤအံၤ, ဘၣ်ဒုးဒီးတၢ်ဒီးတၢ်ဝီညါ မၤဒီး သမၣ်မၤကီးဒီး ကိၣ်ညၣ်ဒီး မၤဒီးတမျၢ်ဒီး တဲလဲၣ် ကိၣ်ညၣ်ဒီး ယလၢဘၣ်ဒုးတၢ်ဒီး ပှၤကစီၤပၤလၢဝဲတစီၤပၤန့ၣ် ကဟဲဒုး ကစီၤပၤလၢသးလဲၤမၤန့ၣ် မၤသံန့ၢ်အီၤတမျၢ် လဲၤမၤသံန့ၢ်အီၤတမျၢ်တဂၤအံၤမး အဃိန့ၣ် တဲဒၣ် အသုးမုၢ်သံၣ်ဘိဒုးအိၣ်မး တဲဒၣ် တစံးဆါမ့ၢ်ပာ်ဒီးသးမး တဲဒၣ် သးဝဲသးမ့ၢ်ပှၤမံၤဒိၣ်သၣ်ဒိၣ် ပှၤဒူပှၤဃိၤမံၤအဃိန့ၣ် သးမ့ၢ်ပာ်မး ဆိကမိၣ်ဝဲဒၣ် ကစီၤပၤဝဲကစီၤပၤဒုး ဟဲဒုးသးတနၢၤဘၣ် ဘျီန့ၣ် အတဲဝဲဒၣ်ကန့ၣ်မး တဲပျးဝဲအမါဘျီ အမါတဲမ့ၢ် ဒီး မ့ၢ်ကန့ၣ်ဒီး ကန့ၣ်ယၤ တဲဒၣ်ပုၢ်ဖိဒီးလိၣ်ဘၣ် ကစီၤပၤမၢလဲၤဒုးဒီးလဲၤဒုးယၤ ဘၣ်ယၤ နလဲၤမးတဘျီဘျီ နမၤနၢၤကိးဘျီဒဲးဒီး ဒ်သိး တဲဒၣ်တၢ်မၤတခါတခါ နမၤမ့ၢ်နၢၤကိၣ်မ့ၢ်ကါန့ၣ်ဘျီန့ၣ် ဒ်သိးပယီၤတဲအစၢ်ကီၢ်မးနီၢ်သ့ၣ်ယၤ နလဲၤနမၤနၢၤလဲၣ်လိၣ်ဘၣ် သးအိၣ်လၢလီၢ်ခံန့ၣ် သးကဃ့တၢ်ထံတၢ်တီ တၢ်စိတၢ်ကမီၤကစၢ်ကအိၣ်ဒီးနၤကမၤစၢၤနၤမး အဃိဒီး လဲၤဟီ ဒီးအမါတဲမ့ၢ်ကန့ၣ်ဘျီဒီး မ့ၢ်ကန့ၣ် မ့ၢ်ဘၣ်လဲၤဒီးလဲၤယၤ မၤဘၣ် ဘျီဒီး အနံၤအသီဘၣ်ဘျီဒီး ပုၢ်တဲလၢအချ့ဒီး အဝဲလဲၤ လဲၤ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  တုၤလၢကစီၤပၤအိၣ်လီၤဒီး ကစီၤပၤတဲ ကဲ တဟါညါအံၤဘၣ်ကတဲာ်ကတီၤသး ခဲမုၢ်ဆ့ၣ်ဒုး တၢ်ဒုးတၢ်ယၤကစးထီၣ်လီၤ တဲဒၣ်ပိာ်မၢ်စၢ်န့ၣ် နလိၣ်ဘၣ်နပျဲၢ်ပှဲၤဆံလဲၣ်. အဝဲတဲကစီၤပၤသးဝဲဒၣ်ဒုး သးလိၣ်ဘၣ်သးပျဲၢ်န့ၣ် 30 လီၤ. ဒီး သးတၢ်သးဝီဒုး ဘၣ်မ့ၢ်ကသ့ၣ်တဒု ဒီး နဖးထီခံဘ့ၣ် ဂ့ၤလံ ကစီၤပၤတဲမ့ၢ်ယါန့ၣ် ကစီၤပၤတဲသုးမုၢ်သံၣ်ဘိသ့ၣ်တဖၣ်န့ၣ် ကဲ သုးခိၣ်လၢၢ်ဒိၣ်တဂၤ ယွ့ထီၣ်နပျဲၢ်လၢအဂ့ၤဂ့ၤလၢဒုးညီနုၢ်ကျီညီနုၢ် ဆဲးညီနုၢ်ခးညီနုၢ် အဂၤ 30 ဘျီဒီးကတဲာ်ကတီၤသုသး မ့ၢ်လၢ ပိာ်မၢ်စၢ်န့ၣ် မၤန့ၢ်နၤလၢအ့ၣ်အ့ၣ်လၢဂ့ၤဂ့ၤခံဘ့ၣ် ဒီးကသ့ၣ်လၢဖျဲၣ်ဖျဲၣ်ဆါဆါ လၢတၢ်ဒုးတၢ်ယၤကျါညီနုၢ်တဒု မ့ၢ်ကစၢ်စီၤပၤလီၤဒီး စီၤပၤပျဲ တဲဆၢယါဘျီဒီး လၢ မုၢ်ဝါထီၣ်ဘျီဒီး တၢ်ဒီးကသ့ၣ်တသ့ပိာ်မၢ်စၢ် တဲဒၣ် ခံသ့ၣ်ဝၤသ့ၣ် သးဝဲသးဒီးကသ့ၣ်တသ့ဘၣ် နာ်က့န့ၣ် သုဘၣ်ဘံဃာ်သးဒီးပျံၤမးလၢကသ့ၣ်ပျိခိၣ်န့ၣ် သးစုအီၤဒီးသးဖီၣ်ဃာ်နၤခံဘ့ၣ်လီၤ. အန့ၣ် လဲၤမ့ၢ်တုၤလၢ တၢ်ဒုးတၢ်ယၤလီၢ်န့ၣ် မ့ၢ်စးထီၣ်ဘျီန့ၣ် သုပျၢ်လီၤကသ့ၣ်န့ၣ်လီၤ တဲဒၣ်. ဘျီန့ၣ် နွံသီပှဲၤ ကစီၤပၤလၢန့ၣ် ကစီၤပၤန့ၣ်ဟဲလံ ဟဲပှၢ် ဟဲကိးပသူ ဟဲကျီ ခးကစီၤပၤ အပျဲၢ်သ့ၣ်န့ၣ် ကျီ ကစီၤပၤပျဲၢ်လၢပိာ်မၢ်စၢ်အဖၢဒီး ပှၤထဲပှၤညီလီၢ်လံၤ ပှၤညီဒုးညီနုၢ်တၢ်ကလဲၣ် ကျီဆဲး ဆဲးကျီ ထူ ယါ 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 မ့ၢ်လၢပိာ်မၢ်စၢ်ဃီန့ၣ် အိၣ်လၢကသ့ၣ်ခိၣ်န့ၣ် ဆဲးထူ အနါတိၢ်ဒီး ကသ့ၣ်ကပၤန့ၣ် ကိးပသူပျၢ် ဝဲ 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 ပိာ်မၢ်စၢ်နီၤ ဝံဝါပျၢ်နၤလၢ ကသ့ၣ်ဖီခိၣ်ထံဖီလာ်ထံ ကိးပသူကသ့ၣ်အီၤဖူ ကစီၤဒီးဆၢထၢၣ်ထံထံ ဘျ့လၢကပၤထံထံ ဝဲကိးပသူပျၢ် ကသ့ၣ်ဒီးကိးပသူဝဲခွံခွါ ပိာ်မၢ်စၢ်နီၤ သုဒၢးကသ့ၣ်ဒ်သိးသးသ့ဧါ. သးဝဲသးဒၢးလၢကပၤသ့ ပျိခိၣ်သ့ ဟုဖၢဖီလာ်သ့ သုမ့ၢ်တဘၣ်သးသံဒုး သုမၤကွၢ်လၢပိာ်မၢ်စၢ်မး ပိာ်မၢ်စၢ်နီၤ ကသ့ၣ်အီၤဒုးဖူကံဖူဆီ ဆၢထၢၣ်ထံထံ ဘျ့ကၠိထံထံ ပှၤကသ့ၣ်န့ၣ် ကသ့ၣ်ထံဆဲးလီၤ ဒီးပိာ်မၢ်စၢ် ကိးပသူကိးပရီပှၢ် ကစီၤပၤလၢအပျဲဝဲကစီၤပၤန့ၣ်ပှၤအံၤ ပှၤတဂၤဒုး ပှၤဒၢးကသ့ၣ်ကျီနၤဖးပျ့ၤညါတဲဒၣ် က့ၤအီၤ က့ၤအီၤ က့ၤအီၤတဲဒၣ် လီၤဝဲသ့ၣ် သံဒုးသံဖးယဲ ဂုၤက့ၤဝဲအခံန့ၣ် က့ၤဝဲခံဘျီဒုး ပှၢ်တဲ တၢ်ဒုး ဘၣ်က့ၤတဲကျဲကစၢ်ဘၣ်လီၤ ပဒုးတန့ၢ်ဘၣ်. ပှၢ်ပှၤတဂၤ ဒီးကသ့ၣ်ဒီးဖျဲး, ကျီနါဒီးဖျဲး, ပှၢ်ကသ့ၣ်ဒုးသ့ၣ်ကျၢၤ, ဒုးတန့ၢ်ဘၣ် ဘၣ်က့ၤတဲပၠးကစၢ်ဘၣ်ယဲလီၤ. ဘျီဒီးအဝဲ က့ၤဝဲန့ၣ် ကစီၤပၤလၢဝဲတစီၤပၤန့ၣ် က့ၤလံ ဒုးတၢ်တန့ၢ်ဘၣ်. ဒုးတၢ်တန့ၢ်ဘျီ အဝဲက့ၤလီၤဒီး မ့ၢ်လၢပမါကၠါဖှဲးဒီး သံနီတဂၤယဘၣ်, ဘၣ်ဒိဘၣ်ထံးဒီး အိၣ်ယံာ်လွံၢ်ဂၤယဲၢ်ဂၤ, ဘျီဒီးက့ၤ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 တုၤလၢစီၤပၤအိၣ်လီၤဒီး ပှၢ် တဲစီၤပၤ ပဒုးဒုး ဒုၣ်ဒါစူလံ, ဒုၣ်ဒါဂုာ်ခံလံ, ဒုၣ်ဒါက့ၤလံ. ဘျီန့ၣ် ပှၢ်တၢ်ဘျုးလီၤ တဲဒၣ်ပမါကၠါပှၢ် မ့ၢ်တပာ်နၤဒုးဘၣ်ဒီး တၢ်ပျဲကျါဒုးတၢ်နၢၤဘၣ်, အလီၤတံၢ်ယၤ စီၤပၤ အဝဲ တၢ်ဒုးတၢ်ဒုး နမ့ၢ်ထံၣ်ဒုးနကဲနၤ, နမ့ၢ်တနာ်နကးပၠးကွၢ်နပျဲလၢဒုးတကိးတၢ်ကျါန့ၣ်, စီၤဝဲမ့ၢ်အီၤ ပျဲသ့ၣ်, ပှၢ်တဲတဂ့ၤ စီၤပၤ ပှၤတဂၤဒုး ဒီးကသ့ၣ်ဒုး ဒီးပိာ်ခံတဘၣ်ဘၣ်တဲဒၣ်, အဝဲအိၣ်လၢဟုဖီဖီလာ်တထံၣ် လၢကပၤထံပျိခိၣ်တထံၣ် အဝဲခွံခွါပၠးနၤန့ၣ် ပှၢ် ဒုၣ်ဒါတကျါန့ၣ် ထဲကွၢ်ဒၣ် ပမါကၠါဒီးဒၣ် ပမါကၠါထၢၣ်အီၤလီၤနီၤ, 10, 20 ညါဒီး အဝဲကၠီၣ်လၢာ်ဒီး စီၤပၤတဲမ့ၢ်အီၤ, အမ့ၢ်ဝဲယၤ, ပှၢ်ပှၢ်ပှၢ်, တၢ်ပမါကၠါန့ၣ် ပှၤခီလီၤဘၣ်တဲ, ဒီး စီၤပၤ တဘျီညါဟ့ၣ်ဝဲဒၣ် ပတဲယၤလၢဟ့ၣ်ဝဲက့ညါသၢပီ ဒီးတၢ်အီၣ်တၢ်အီဒီးတိပကျၢၤ, ဒီး ဒ်ဃ့ညါဃ့ဧါ, ဟ့ၣ်လီၤဝဲဘျီဒီး စီၤပၤတဲတၢ်ဘျုးလီၤနီၤ, ခီဖျိနဟဲမၤစၢၤယၤအဃိန့ၣ် ပှၢ် မ့တမ့ၢ်လၢနၤဒီး ပှၤမ့ၢ်သ့သးကူသးဝ့ဒီး စိကၠီတဲဒၣ်, အစိစိ ပမါကၠါတဲ မ့ၢ်တပာ်ဒီးသးဒီး ဘၣ်ဒီးပမါကၠါစံးဘျုးစံးဖှိၣ်ကစီၤပၤလီၤ က့ၤဝဲလၢမါအိၣ်န့ၣ်, က့ၤလၢမါအိၣ်ဘျီဒီး ပှၢ်က့ၤ ကိးကၠိမါလံနၤ, ဝဲမုၢ်ပှၢ်, အမါန့ၣ် တဲဖုပှၢ်နဟဲက့ၤလီၤ, ဟဲက့ၤလံ, ဘျီဒီး အမါတဲအီၤ နလဲၤဒုးတၢ်မၤယါလီၤ စံးပျ့ၤယၤ, ပှၢ်စံးပျ့ၤယၤ မုၢ်ပှၢ်စံးမ့ၢ်တပျ့ၤဒီး နထံၣ်ဘၣ်သးလၢၤဝဲလဲၣ်, ပှၤသးယၣ်ဖးန့ၢ်လၢၤ ပှၢ် သးတဒၢးဘၣ်သ့ၣ်နီတဘျီဘၣ် ပှၢ် ပှၤသးမၢပှၤကၢထီၣ်သးလၢကသ့ၣ်ပျိခိၣ်ဒီး တၢ်ဒုးစးထီၣ်ဒီး တၢ်ပျဲသ့ၣ်ကျီယသးဝဲ သးခွံခွါသးကိးပသူဒီး သးကသ့ၣ်ဒုးသ့ၣ်ကနၤယလီၤ ပှၤဟ့ၣ်သးကသ့ၣ်ဒုး ဆၢထၢၣ်ဒီးသ့ၣ် ပိၢ်ရ့သးဒီးသ့ၣ် ဘျံးကၠိသ့ၣ်သ့ယလီၤ ပှၢ်သး ကျီဒုး သံဒီဒူၣ်ယဲၢ်, စီၤပၤဝဲစီၤပၤန့ၣ်တၢ် ကွၢ်ထဲသးဝ့ၤဝီၤဒီးကသ့ၣ်ဒီးနးခံဘ့ၣ်ဒီး ဖီခိၣ်ထံၣ်ဖီလာ်ထံၣ် ပှဲၤဖီလာ်ထံၣ်ဒၣ် က့ၤစံၣ်လၢာ်ဒီးတဲဒၣ်, မ့ၢ်အီၤ, အမ့ၢ်ဝဲ ပှၢ် မ့မ့ၢ်လၢခဲအံၤ နမ့ၢ်ဒိတၢ်ဂီၤမူဒုး နကွၢ်ဒုးထံဆါတၢ် ဖဲန့ၣ်ခါဒုးတၢ်ဂီၤမူ အစူၤတအိၣ်ဒီး ပှၢ်မါန့ၣ်သးခုယဲၢ်, ဟ့ၣ်လီၤဝဲဒၣ်မါစ့သၢပီဒီး သိးဖိတကိးခံကိးဒီး သၢဝီပသၢဝါဒီး ဒ်ဃ့ညါဃ့ဒီး ပှၢ်မါသးခုမး, မါတဲဒၣ်အၢ တၢ်ဘျုးလီၤ ဘၣ်စံးဘျုးက့ၤဒၣ်ထံတၢ်တီအကစၢ်လၢအမၤစၢၤနၤလီၤ. မ့တမ့ၢ်ဒုး တၢ်ဆၢမုၢ်လၢနမၤတနၢၤဘၣ်တဲဒၣ်, စီၤပၤ လၢဝဲတစီၤပၤန့ၣ် တဲဝဲမ့ၢ် နဘၣ်ဒီးတၢ်ထံတၢ်တီသ့ၣ် မၤစၢၤသး မ့ၢ်တမၤစၢၤတၢ် တၢ်ဒုးသးတဒုးဘၣ်နီတဘျီဒီး ခီဒီး တၢ်ဒုးဘၣ်တၢ်ဘျီညါဒီး အနၢညါက့ၤတဲဒၣ် တၢ်ထံတၢ်တီမၤစၢၤနၤဃီန့ၣ် နနၢၤတၢ်လီၤ တဲဒၣ်ဘျီဒီး အိၣ်ဒီး နွံသီဒီး ကစီၤပၤလၢလဲၤဒုးန့ၢ်တၢ်တစီၤပၤန့ၣ် လံာ်ဟဲဒီးလၢအအိၣ်တဘ့ၣ်လံ. လံာ်ဟဲဒီးလၢအအိၣ်တဘ့ၣ်န့ၣ် ဟဲဒုးဒီးကစီၤပၤလၢပမ့ၢ်ကလဲၤဒုးစၢၤတၢ်တဂၤန့ၣ် တဲဒၣ် တၢ်ဒုးနၤတဘျီတန့ၢ်ဘၣ် တၢ်ကဒုးဒီးလၢခံကတၢၢ်တဘျီလီၤ. တဲဒၣ် တၢ်ကဒုးလၢခံတဘျီဒီး တၢ်မ့ၢ်စိဒီး တၢ်တဒုးလၢၤနၤဘၣ်မး. အဃိန့ၣ် 7 သီမ့ၢ်ပှဲၤဒုး တၢ်ကဘၣ်စးထီၣ်တၢ်ဒုးလၢ တၢ်လီၢ်လၢ ကဝဲဒၣ်တၢ်ပျီအိၣ်ဖဲန့ၣ်တဘ့ၣ် ဆံးလိာ်သးဖဲန့ၣ် ကစီၤပၤလၢညါမ့ၢ်ဒုးလိာ်သးတၢ်လီၢ်န့ၣ် အဝဲဆံးလိာ်သးတၢ်လီၢ်တၢ်ကျဲမး ဘျီဒီး တဲကွဲးဝဲလၢလံာ်ဝံၤလဲဝံၤဘျီဒီး ကစီၤပၤကွၢ်လီၤဘျီဒီး ပှၤ သုတၢ်သုဘၣ်လဲၤကိးဒီးပိာ်မၣ်ကၠါလီၤ တဲဒၣ်သုတလဲၤကိးပိာ်မၣ်ကၠါဒီး သုဒုးဒၣ် သုဒုးတနၢၤဘၣ်တဲဒၣ် ခ့သ့ၣ်ပှၤသ့ၣ်လဲၤကိးန့ၢ်သးဒီးပိာ်မၣ်ကၠါဒ်တဲဒၣ် ဘျီဒၣ်လဲၤကိးဝဲဒၣ်ပိာ်မၣ်ကၠါန့ၣ် ဘျီဒၣ်လဲၤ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 တုၤလၢပိာ်မၣ်ကၠါအိၣ်လီၤဒီး ကိးဝဲ ဝ့ၢ်ဖါတံၢ်ပိာ်မၣ်ကၠါ ဘၣ်လဲၣ်ဖိဒိၣ် ပှၤကစီၤပၤ မၢဒီးဟဲလၢနအိၣ်လံတဲဒၣ်, မၢဒီးလံ ဟဲဒီးလံ, ဒီးဟဲဒီးလံ, ဒီး တၢ်ဒုးတၢ်ဂ့ၢ်တၢ်ကျိၤလီၤ, တသ့ၣ်ညါဘၣ်ဒီး တၢ်ဂ့ၢ်တၢ်ကျိၤဒုးတတဲပျးဘၣ်ဘၣ် နကစၢ်ဘၣ်လဲၤလၢအအိၣ်လီၤ မၢဖဲကိးနၤဒီး နဘၣ်လဲၤမး, ဘျီဒီး နဘၣ်လဲၤဒီးလဲၤယၤ ဘျီဒီး ဝဲမၤတၢ်ဒီး တဘျုးတဒီဒီးမီၤကျိ ဒီးထၢၣ်တဖျၢၣ်ဒီး ဃဲၤတဘ့ၣ်ဒီးဝဲ လဲၤယလီၤ, တဝံခိၣ်ဒိၣ်ခံဃၢယဘၣ်နီၤ ပိာ်မၣ်ကၠါန့ၣ် ဝဲလဲၤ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  တုၤဒီးလၢကစီၤပၤအိၣ်လံ, တုၤဒီးလၢကစီၤပၤအိၣ်ဘျီဒီး ကစီၤပၤတဲ အါ ပိာ်မၣ်ကၠါဟဲတုၤလံ, မ့ၢ်ကစီၤပၤဟဲတုၤလံ, ပှၤ တၢ်ဂ့ၢ်တၢ်ကျိၤအိၣ်ထီၣ်ဒီးလံ, ပိာ်မၣ်ကၠါတဲ တၢ်ဂ့ၢ်တၢ်ကျိၤအိၣ်ထီၣ်ဒီးလံ, အမၤကဒီးယလီၤ ကစီၤပၤ, ပှၤလၢနဒုး ကစီၤပၤအပျဲၢ်တဖုန့ၣ် ကစီၤပၤကွဲးကဒါလံာ်တဘ့ၣ်လံ တဲဒၣ် ဘၣ်ဒုးကဒီးသီတဘျီဒီး တဲဒၣ် ကဒုးက့ၤလၢခံကတၢၢ်တဘျီလီၤ တၢ်ဒုးဝဲမ့ၢ်တနၢၤဒုး တၢ်တဒုးလၢၤဘၣ်မး, အဃိဒီး တၢ်ဒုးလၢခံတဘျီဒုး တၢ်ဆၢမီၢ်ဒုးအပျဲၢ်အဘီၣ်ကအါနီၤ, ဒီး ကစီၤပၤလၢဝဲကစီၤပၤန့ၣ် ပှၤ တဲဒၣ် သုဒုးပိာ်မၣ်ကၠါတဂၤလီၤ သုဒုးတဘူၣ်ဒီး ပှၤကညီတဂၤ သုလဲၤပှၤကညီဒီဒူၣ်ဒီး သုဒုးတနၢၤ သုဘၣ်လဲၤဒုးကဒီးအသီတဘျီ သုဘၣ်မၤတုၤလၢနၢၤလီၤ တဲဒၣ်, ပှၤဟ့ၣ်လီၤတၢ်ကလုၢ်ပျ့ၤတံၢ် ကစီၤပၤလၢဝဲကစီၤပၤန့ၣ် ပိာ်မၣ်ကၠါဒီးသုပျံၤလၢ ပိာ်မၣ်ကၠါသုပျံၤမးလဲၣ်, ပှၤကစီၤပၤဖဲသ့ၣ်တဲပၠးမၤတဂ့ၤ ကစီၤပၤဧၢ, အကျီနးဖျဲးရၤမး တဲဒၣ်, နၤန့ၣ်ခံဘ့ၣ်, အဒၢးကသ့ၣ်သ့ၣ်တဒ်သိး ပှၤဒၢးမုၢ်ဆ့ၣ်မုၢ်ဂီၤ တအိၣ်ကသ့ၣ်ပျိခိၣ်ဒီး, အဝဲပှၤဒၢးပှၤအိၣ်ကသ့ၣ်ပျိခိၣ် အဝဲအိၣ်လၢကပၤတံၢ်တံၢ်, လၢဟုဖီဖီလာ်တံၢ်တံၢ် အိၣ်ဒီးလၢအကပၤဝဲပၤတံၢ်တံၢ် ပှၤ ပျံၤမး, အပျံၤသ့ၣ်သုအိၣ်ဒီဒူၣ်ဒီး သုပျံၤမတၤလဲၣ်, သုတကဲပိာ်ခွါ ကစီၤပၤ ဒိလီၤဝဲပျဲလီၤ ပျဲလီၤအိၣ်ဘှံး, ဘျီဒီးပိာ်မၣ်ကၠါဒုး ကစီၤပၤတဲအီၤ, နံၣ်သီမ့ၢ်ပှဲၤနဘၣ်ဒုးတၢ်ဒုး ပှၤမ့ၢ်ကၠါဒုးသးဘၣ်က့ၤတဲကျဲဒီးသးမါလီၤ, က့ၤတဲကျဲဒီးအမါလီၤဒုးဝဲက့ၤ, က့ၤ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 တုၤလၢမါအိၣ်န့ၣ် ပှၤ သီၣ်တမုာ်သဲတမုာ်လၢၤဘၣ်, ဝဲက့ၤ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  တုၤလၢဃီတခိၣ်လီၤဒုး အိၣ်ဝဲဃီတခိၣ်သီၣ်သဲဘၣ်, ညါဝဲပျံၤဒၣ်ပှၤ, ဘၣ်လဲၤဒုးဒီးတၢ်သီတဘျီဒုးမၤဒီးကၢ်လဲၣ်တၢ်အံၤ, န့ၣ် တၢ်လိၣ်လၢသးလီၤ သးမ့ၢ်တတဲလၢညါသးမၤသံဘီၣ်သိၣ်တဒုန့ၣ်ဝံၤလီၤ, တဲလၢသးမၤသံလီၤပှၤ, ဘၣ်တိာ်ထဲတၢ်ဒူတၢ်ဃိၤမးမးယၤပှၤအံၤ, ဆိကမိၣ်လၢသးဝဲ ဘျီမါတဲဒီး ဖုပှၢ်နမ့ၢ်အက့ၤဒီး နတၢ်သီၣ်ဒီးသဲမ့ၢ်နဘၣ်ညီမတၤလၢ က့ၤထီၣ်လၢဟံၣ်ပူၤဃီပူၤ အိၣ်ဘှံးအိၣ်သါ, လုၢ်ထံလုၢ်နိအီၣ်မ့ၤအီၤ, ပှၤမုၢ်ပှၢ်အီၣ်မ့ၤဝံၤဘၣ်တဲဒၣ်, နအီၣ်မ့ၤတဝံၤယၤ, နမ့ၢ်လဲၤကစီၤပၤအိၣ်နဟးက့ၤ နမဲာ်တမုာ်နါတမုာ်, နဘၣ်ဒီးမတၤလီၤ တဲဒ်မုၢ်ပှၢ်, ကစီၤပၤလၢလဲၤဒုးတကစီၤပၤန့ၣ်, တဲဒၣ်သးကဒုးက့ၤ ကစီၤပၤတကစီၤပၤလၢခံတဘျီ, လီၢ်ခံကတၢၢ်လီၤ တၢ်ဒုးမ့ၢ်တနၢၤ တၢ်တဒုးလၢၤဘၣ်. အဃိဒီး တၢ်ဆိကမိၣ်တၢ်ဒုးလၢခံတဘျီဒုး တၢ်ဒုးဖးဆူညါ တဲဒၣ်မုၢ်ပှၢ် တလိၣ်ဘၣ် တဲဒၣ်, နမၤမး နလဲၤမးတဘျီတဘျီဒီး တၢ်မၤနၢၤအိၣ်ကိးဘျီဒဲးဒီး ဘၣ်မတၤလဲၣ်, နမ့ၢ်လဲၤန့ၣ် သးကဃ့ထုကဖၣ်တၢ်လၢနဂီၢ်ဒ်သိးတၢ်ထံတၢ်တီက့ၤဃ့ဖး ကမၤစၢၤနၤအဃိန့ၣ် တၢ်ထံတၢ်တီမ့ၢ်အိၣ်ဒီးနၤန့ၣ် နလဲၤန့ၣ် နမၤနၢၤကဒါဒီးအသီတဘျီလီၤ. တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်, ပှၤအမါဒုး ဟ့ၣ်သဆၣ်ထီၣ်ဝဲကနၤယလီၤ. ပှၤဝဲဒုးဆိကမိၣ်မ့ၢ်ယဲ, တၢ်အံၤ သးမၤဃ့တၢ်အဃိန့ၣ် သးမ့ၢ်လဲၤတဘျီလၢ်လၢ်ဒီး သးမၤနၢၤတၢ်ဒီး မ့ၢ်ယဲ, မ့ၢ်ကန့ၣ်ကန့ၣ်ယၤမုၢ်ပှၢ်, ဘျီဒီးအဝဲအီလုၢ်ထံလုၢ်နိဝံၤ လဲၤကူလဲၤကၤဘျီဒီး အမါဘၢလီၤနဲၣ်မ့ၤလီၤဒီး အီမ့ၤဒီးအမါကဲ တဲဒၣ်နံၤနူနံၤနူဘျီ အိၣ်အိၣ်အိၣ် ဝဲဒၣ် မုၢ်နံၤမုၢ်သီဘူးထီၣ်လၢ 6 သီ, ဖဲန့ၣ်ဘျီဒီး အဝဲကဘၣ်လဲၤတၢ်ဘျီဒီး 6 သီဒီး ဝံၤထီၣ်ဒီးထၢၣ်ဒီးမီၤဒီး လဲၤဝဲလၢကစီၤပၤအိၣ်န့ၣ်, လဲၤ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 တုၤလၢကစီၤပၤအိၣ်ဘျီဒီး ကစီၤပၤတဲ ကဲ ခဲမုၢ်ဆ့ၣ်ဒုး နမၤစးထီၣ်တၢ်ဒုးန့ၣ်လိၣ် အိၣ်ဒီးတၢ်ပျီတဘ့ၣ်ဒီးသ့ၣ်ဖးဒိၣ် ဖဲန့ၣ်တခိၣ်န့ၣ် အိၣ်ဒီးချၢၣ်ဖးဒိၣ်တခိၣ်န့ၣ်, တၢ်ပျီဖိတဘ့ၣ်န့ၣ်လီၤ. တဲဒၣ် ကွဲးလံာ်န့ၣ် ဆ့လိာ်သးတၢ်ဒုးဖဲန့ၣ်လီၤ. န့ၣ်လၢကဟဲပှဲၤနၣ်ရံၣ်ပှဲၤနၣ်ဖီလီၤ. ပှဲၤနၣ်ရံၣ်ပှဲၤနၣ်ဖီဒုးသ့ၣ်ညါဘၣ် ဆိကမိၣ်ဒုး မုၢ်ဟဲထီၣ် မုၢ်ဝါထီၣ်ဒုး ဟဲလီၤသု, မ့ၢ်တဟဲထီၣ်ဒီး မုၢ်ထီၣ်ထီစဲးဒုးဟဲတုၤလီၤသုအဃိန့ၣ် နလိၣ်ဘၣ်နပျဲပှဲၤဆံလဲၣ်. ဘျီန့ၣ် ပမၤစၢၤယလိၣ်ဘၣ်ယပျဲဒုး 30, လိၣ်ဘၣ်သးပျဲ 30 ဒီး အဝဲဒၣ် ပိာ်တူတဘ့ၣ်, ဘီကဆူတဘ့ၣ်, ဒီးနးတဘ့ၣ်ဒၣ်. ဝဲ စီၤပၤတဲယၤန့ၣ်ဝံၤန့ၣ်ပှၤ အိၣ်ဘှံးအိၣ်သါ တကၢဖိဒီး တဲ ပျဲသ့ၣ်ဘီၣ်သ့ၣ် သုကတီၤသးဝံၤလံဧါ. တဲဝံၤလံ. ဝံၤလံဘျီဒီး လၢမုၢ်ဝါဝါတဝီဝါန့ၣ် အဝဲသ့ၣ်လဲၤတုၤလၢတၢ်လီၢ်ခါန့ၣ် လဲၤဟံးန့ၢ်ဆိတၢ်လီၢ်, ဟံးန့ၢ်ဆိတၢ်လီၢ်ဘျီဒီး မၢဒၣ်ပှၤခူၣ်န့ၢ်ဒီးအပူၤလၢ သ့ၣ်ဖးဒိၣ်ခိၣ်န့ၣ်ဖီလာ်တဆူ ခူၣ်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 ကလီၤဖဲ ယီၢ်ဒ့ ဘျဲၣ်ဘျဲၣ်တစဲးဖိန့ၣ် ဘျီန့ၣ်တဲ သုဝဲန့ၣ်တဲ ဆီလီၤသုသးလၢပှၢ်ဃၢၤထံးဃၢၤထံးဃၢၤထံးန့ၣ် အဂၤ 30 န့ၣ် ဆီလီၤသုသးဝးဝးနီၤ ကတီၤသုသးမုၢ်နီၢ်နီၤ. သးဝဲဒၣ်န့ၣ် သုခူၣ်မ့ၢ်ဝံၤန့ၣ် ကးဘၢသးခိၣ်ဒီး ဝဲဒၣ်သ့ၣ်လၣ်မး သုဘၣ်မၤလီၤ ဝၣ်ဒ့ဖိတဒ့ဖိတဒ့ဖိတဒ့ဖိ မ့ၢ်ဝံၤန့ၣ် ဒါလီၤသ့ၣ်လၣ် ဘ့ၣ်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 မ့ၢ်ဝံၤန့ၣ် လဲၤခူၣ်တရီၤန့ၢ်နီၣ်န့ၣ် ခူၣ်တရီၤန့ၢ်နီၣ် ကကနနဘျီန့ၣ် ဒါလီၤအခိၣ်ဒ်သိး ပှၤတခူၣ်တၢ်ပူၤဟီၣ်ခိၣ်ဝံၤသ့ၣ်ဘၣ်လူၤဝံၤလိၣ် တၢ်လီၢ်လၢအယံၤန့ၣ်ဘျီန့ၣ် သးကိၢ်ခီဖဲသုဝဲန့ၣ် သုအိၣ်လၢတၢ်ဃၢၤ သးဝဲသးကိၢ်ခီလီၤ. ဘျီန့ၣ် ခူၣ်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 န့ၣ်အပူၤ ဒ်သိးဆ့ၣ်နီၤဒုး ဘၢခိၣ် နဆ့ၣ်နီၤဘၢခိၣ်တထါ တတၢၤဖဲန့ၣ်ဘျီ ဝဲအိၣ်လၢတၢ်ပူၤဒီး မၤနးခံဘ့ၣ်ဒီး ပကးဘၢန့ၢ်ဟီၣ်ခိၣ်ကကနဘျီန့ၣ် ပှၢ်ဝံၤ ကစီၤပၤ ပျဲလီၤဟံးန့ၢ်တၢ်လီၢ်ဝံၤ ပှၢ် ကစီၤပၤလၢဝဲကစီၤပၤန့ၣ် အူထီၣ်ကွဲၤဟဲသီလံ ဟဲသီဘျီဒုး ပှၢ်ဝဲ ပိာ်မၣ်ကၢ်အပျဲဒုး အိၣ်ခိးလီၤဆံးတ့ၢ်ယလဲၣ်, ခိးလီၤ special လီၤ. ဟဲဘူးထီၣ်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 လၢတၢ်ပျီဘျီဒုး ပှၢ် အပျဲၢ်အဂၤ 30 န့ၣ် စးထီၣ်ကျီ ခးပၢဆဲး, ကျီခးပၢဆဲး, ယါ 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 ပှၢ် ကစီၤပၤ အပျဲၢ်လၢပိာ်မၣ်ကၢ်အဖှဲးဒီး ပှၤကညီအါဒီး ဝဲက့ၤစံၣ်လၢာ်ဒီး က့ၤစံၣ်လၢာ်လီၤဒီး မၤဘၣ် ဘျီန့ၣ် ဖိမါကၠါအိၣ်က့ၤဝဲတဂၤန့ၣ် ဖိမါကၠါအိၣ်တဂၤဘျီဒုး အိၣ်လၢသ့ၣ်ဖးဒိၣ်ခိၣ်န့ၣ်ဖီလာ်န့ၣ် ပှၤလၢသုးခိၣ်တဂၤန့ၣ် တဲပှၤတၢ်ဒုးတၢ်ယၤဒုး ပမၤနၢၤတၢ်လံ ခဲအံၤန့ၣ် ဘၣ်အီၣ်မ့ၤအီထံလီၤ ဘၣ်အိၣ်ဘှံးအိၣ်သါလီၤ. အဃိန့ၣ် တၢ်ဘျီညါဒုး ပမၤနၢၤလံ ခီဖျိလၢ အပျဲၢ် ပိာ်မၣ်ကၠါတဂၤန့ၣ် တပာ်လၢၤဘၣ်အဃိန့ၣ် ပမၤနၢၤလံ တဲဒၣ်ခဲအံၤန့ၣ် အိၣ်ဘှံးအိၣ်သါဘျီန့ၣ် ပှၤသုးခိၣ်လၢအဒိၣ်ကတၢၢ်တဂၤလၢ အမံၤဒိၣ်သၣ်ဒိၣ်န့ၣ် အဝဲ ဟးဝ့ၤဝီၤဝ့ၤဝီၤဖဲသ့ၣ်တခိၣ်န့ၣ် ခီၣ်ထံးဒီးလီၤဖျိလၢပိာ်မၣ်ကၠါပူၤဒ် ပိာ်မၣ်ကၠါဆဲးထီၣ်ဒီးဒီန့ၣ် အသးဖျိထီန့ၣ် ပိာ်မၣ်ကၠါစံၣ်ထီၣ်လၢခိးဖြးလၢ ကိးပသူထီၣ်ဃီ ယၤအံၤပိာ်မၣ်ကၠါနီၤ ယဟဲထီၣ်လၢဟီၣ်ခိၣ်လာ်နီၤ သုမ့ၢ်တဘၣ်သးသံဒုးက့ၤဝဲ, သုမ့ၢ်ဘၣ်သးသံဒုး သးကယါသု, သုတက့ၤဘၣ်နီတဂၤဘၣ်. ပှၤ ဝဲကွံာ်န့ၣ်ကၠိဘျ့ဘျ့ဒီးနးခံဘ့ၣ်န့ၣ်, ပှၤ တၢ်ကစီၤပၤအခိၣ်ဒိၣ်ကတၢၢ်လၢ သုးခိၣ်ဒိၣ်ကတၢၢ်သံဘျီဒီး ပှၤစီၤပၤလၢဝဲတစီၤပၤန့ၣ် က့ၤစံၣ်လၢာ်ကၠီ, စံၣ်လၢာ်ကၠီဘျီဒီး ပိာ်မၣ်ကၠါဘျီဒီး ပှၤအဝဲနၢၤဒီးဖဲန့ၣ်တဘှဲလံဘျီန့ၣ် ပိာ်မၣ်ကၠါက့ၤ လၢ က့ၤတုၤလၢကစီၤပၤအိၣ်, တုၤလၢကစီၤပၤအိၣ်, ပှၤ တဲမၤယါလီၤ, ပိာ်မၣ်ကၠါ, ပှၤမၤယါလီၤ, သးဒုးနၢၤလံတဲဒၣ်, ပှၤသးဆိကမိၣ်တၢ်ဘျီညါဒုး စိလံဒီး နပျဲကျါဒီး ဟဲက့ၤစံၣ်လၢာ်ဒီး ဘၣ်ဒိဘၣ်ထံး မၤဝဲတနၢၤဒီး အဝဲတပှဲၤဒီးအါတံၢ်ဒီးတဲဒၣ်, အါ ပိာ်မၣ်ကၠါတဲ အါသ့ၣ်သးဝဲသးပျံၤဘၣ် သးမၢယါလၢတၢ်ဃၢၤ သးဝဲ သးမၤလၢအသုးခိၣ်ဒိၣ်ဂၤဟီတဲဒၣ်, အသုးခိၣ်လၢဒိၣ်ကတၢၢ်တဂၤန့ၣ် သးဆဲးထီၣ်မၢသးဖိထီန့ၣ် ဘျံးစ့ၣ်ပျံၤလၢပျၢၤ, ကၠီၤပၤတဲမ့ၢ်အီၤ, မ့ၢ်ဝဲ သးဂဲၤထၢၣ်ခွံခွါမး တၢ်ပိာ်တၢ်ပာ်ဒီး သံမၤတဆံဘျဲၣ်ဘျဲၣ်ဝဲကျါက့ၤစံၣ်လၢာ်ဒီး ဝ့ၢ်တၢ်န့ၣ် ဖးထံဆးညါ, ထံဆးဝဲဒီး မ့ၢ်တထံဆးဘၣ်ဒီး ပှၤဟဲသ့နခူနဝ့ၢ်လဲၣ်ကစီၤပၤ, အါ မ့ၢ်မ့ၢ်မ့ၢ်, ပှၤ န့ၢ်ဒီးနၤတဂၤကိညါတဆံးဘၣ်, မ့ၢ်န့ၢ်ဒီးပှၤမ့ၢ်သ့သးခူသးဝ့ၢ်ဒီး တၢ်မၤတဘၣ်လၢၤဘၣ်. အဃိန့ၣ် ခဲအံၤနမၤနၢၤတၢ်လံအဃိန့ၣ် တၢ်ကမၢနက့ၤ, တၢ်ကမၢနက့ၤဒီး က့ၤကိးန့ၢ်နမါ, တၢ်ကတဲန့ၢ်နၤ ဟံၣ်ကကနနၤဖဲ နမါဟဲအိၣ်က့ၤလၢသးအိၣ်လီၤ, ကစီၤပၤတဲဒၣ် နမါတအိၣ်က့ၤလၢနသဝီ, နမါဟဲအိၣ်လၢသးအိၣ်ဖဲအံၤ, ဒ်သိးတၢ်ကီတၢ်ခဲ မ့ၢ်ဘၣ်တၢ်ဒုးတၢ်ယၤမ့ၢ်ဂ့ၤ, နဘၣ်ပာ်ထီၣ်နၤလၢသုးခိၣ်လၢအဒိၣ်ကတၢၢ်မး ဒီး နမ့ၢ်အိၣ်ဒီးဖဲန့ၣ် တၢ်အီၣ်တၢ်အီဒုးတဘၣ်လိၣ်ကိၢ်လိၣ်ဂီၤဘၣ်. ဒီး ပိာ်မၣ်ကၠါတဲဒၣ် မ့ၢ်ဘၣ်က့ၤကိးတၢ်မါဒီးတၢ်က့ၤကိးယၤ, ဒီးအိၣ်ဘှံးအိၣ်သါယၤ ကစီၤပၤတဲ အိၣ်ဘှံးအိၣ်သါ အီၣ်မ့ၤအီထံဝံၤ ကစီၤပၤတဲ တၢ်တဟ့ၣ်လီၤနၤစ့လၢၤဘၣ်နီၤ, နမ့ၢ်ဟဲအိၣ်ဖဲန့ၣ် တလိၣ်ဘၣ်စ့ဖိ ကျိၣ်ဖိစ့ဖိန့ၣ် ကွၢ်လၢနလိၣ်ဘၣ်န့ၣ် နဃ့ထီၣ်တၢ်န့ၣ် တၢ်ဟ့ၣ်နၤတၢ်လီၤ. မ့ၢ်မ့ၢ်မ့ၢ် ဘျီဒီးဝဲက့ၤဝဲလၢ အမါအိၣ်န့ၣ် က့ၤက့ၤက့ၤ သဝီတဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်လီၤဒီးက့ၤလီၤ တုၤလၢအဟံၣ်ဘျီဒီး ကိးဝဲမုၢ်ပှၢ်, အီ ဖုပှၢ်နဟဲက့ၤလီၤ, မ့မ့ၢ်ဟဲက့ၤလံ, ကလီၤနလဲၤမၤနၢၤယၤ, လဲၤမၤနၢၤဝဲသ့တဲဒၣ်, မ့ၢ်တနၢၤဘၣ်ဒုး ဟဲက့ၤလၢဟံၣ်တုၤလၢၤဝဲလဲၣ်, အဝဲနံၤပၠး, လီၤဒီး တဲဒၣ်တၢ်ဘျုးလီၤ, နလဲၤမၤနၢၤတၢ်ဃီန့ၣ်, ဘၣ်စံးဘျုးစ့ၢ်ကီးတၢ်ထံၣ်တၢ်တီကစၢ်လၢ တၢ်စိတၢ်ကမီၤကစၢ်လၢမၤစၢၤနၤအဃိန့ၣ်ဒီး နမၤနၢၤတၢ်တဘျီဘျီအဃိဒီး စံးဘျုးက့ၤတၢ်ထံၣ်တၢ်တီကစၢ် တၢ်ဘျုးဖးဒိၣ်လီၤ တၢ်ထံၣ်တၢ်တီကစၢ်, ပှၤ ခဲန့ၣ်သးက့ၤန့ၣ်တဲဒၣ် သးက့ၤကိးနၤမး, ပတၢ်ဖိတၢ်လံၤ တၢ်ဖိဆၣ်ဖိမ့ၢ်အိၣ်ဒီး ဟ့ၣ်လီၤပှၤခိၣ်ပှၤဃၢၤ ဟံၣ်ခိၣ်ဟံၣ်ဃၢၤကျါအံၤ, ပဝဲဒၣ်ခံဂၤဒ်တလိၣ်လၢၤဘၣ် ပကဘၣ်လဲၤအိၣ်လၢကစီၤပၤအိၣ်လီၤ. အမါတဲမ့ၢ်အီၤ မ့ၢ်ဝဲ ကစီၤပၤမၢ နၤဒီးယၤဘၣ်လဲၤအိၣ်လၢအနူၢ်ပူၤလီၤ တဲဒၣ် သးကဘၣ်လဲၤကဲန့ၣ် သုးခိၣ် အဃိန့ၣ် တၢ်ဒုးတၢ်ယၤမ့ၢ်အိၣ်န့ၣ် သးကဘၣ်ဒုးန့ၢ်တၢ်, အဃိန့ၣ် နၤန့ၣ် နကဘၣ်လဲၤအိၣ်ဖဲန့ၣ်လီၤ, အိၣ်ဘီၣ်အိၣ်ညီလီၤ, တဘၣ်ဖံးဘၣ်မၤကိၢ်ကိၢ်ဂီၤဂီၤဘၣ်, တၢ်အီၣ်တၢ်အီန့ၣ် ကွၢ်လၢနမိၢ်သးအီၣ်န့ၣ် နတဲထီၣ်န့ၣ် ကစီၤပၤဟ့ၣ်လီၤနၤဘျီဃီဘျီဃီလီၤ. မ့ၢ်အီၤ ဖုပှၢ်, မ့ၢ်ဝဲ, အ့ ဖုပှၢ် နတဲတၢ်သးခုညါတဲဒၣ်, တလဲၤဘၣ်ကစီၤပၤအိၣ်နီတဘျီဘၣ်, မ့ၢ်လဲၤအိၣ်ဘၣ်ဒုးဘၣ်ဒီးကမုာ်ဃာ်ဃ့အါ မုာ်ဝဲသ့ ဖုပှၢ်, ကစီၤပၤခူဝ့ဒုးတၢ် နထိၣ်ဒီးနဒူသဝီန့ၢ်ဘၣ်တဲဒၣ် တၢ်အိၣ်ဝဲဒၣ် မျိုးစုံဒီး ကွၢ်လၢတၢ်လၢနထံၣ်ဘၣ်သ့ၣ်အိၣ်, နထံၣ်ဘၣ်သ့ၣ်အိၣ်, တၢ်လီၤဆီလီၤလးသ့ၣ်အိၣ်, အိၣ်အိၣ်အိၣ် အမါတဲတၢ်ကစီၤပၤဝ့ၢ် စးထီၣ်ဖဲန့ၣ်ဒီး ကိးထီၣ်အမါလီၤ လဲၤကဒါလၢကစီၤပၤအိၣ်န့ၣ်, လဲၤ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 တုၤလၢကစီၤပၤအိၣ်ဘျီဒီး ကစီၤပၤတဲအီၤ နဟဲတုၤလီၤ, တၢ်ဂၤအံၤနမါအီၤမ့ၢ် တဲဒၣ် ယတၢ်မုၣ်ပှၢ်, ပှၤနတၢ်မုၣ်ပှၢ်ဒိၣ်တၢ်စးနါက့ၤမး, ဒီးပှၤကညီဒုးတၢ် ဒိၣ်တၢ်ဒ်သိးပှၤကညီန့ၣ်, လီၤဒီး ကစီၤပၤတဲအၢ သးကလဲၤဒိးနၤလၢသးတ့ထီၣ် ဟံၣ်ဖဲန့ၣ်တဖျၢၣ်န့ၣ် အိၣ်ဒီးနၤဒီးနမါခံဂၤန့ၣ်, ဒီး နမ့ၢ်လိၣ်ဘၣ်တၢ်တမံၤတမံၤဒီး သးပျဲအဒၢးအိၣ်ဖဲတၢ်ကပၤအိၣ်တဖျၢၣ်ယဲ တဲဒၣ် နမ့ၢ်လိၣ်ဘၣ်နမၢထီၣ်မၢလီၤန့ၣ်လီၤ. အဃိန့ၣ် နမါမ့ၢ်လိၣ်သ့ၣ် မၢထီၣ်မၢလီၤန့ၣ်လီၤနီၤ. အဃိန့ၣ် တဲခံသ့ၣ်ပှၤသ့ၣ်လဲၤပျးန့ၢ်အီၤ ပိာ်မၢ်ကၠါဟံၣ်ဒံး, အဝဲလဲၤပျးန့ၢ်အီၤ တၢ်အိၣ်ဒီးတၢ်လုၢ်ထံလီၢ်ဒီးတၢ်လီၢ်ဒီး တၢ်တ့အီၣ်ဖီလီၢ် ဒီး တခါတခါတခါဘျီဒီး ပှၤ ပိာ်မၢ်ကၠါဒၣ်အိၣ်လၢန့ၣ် ဟံၣ်ဝးလီၤ အိၣ်လၢန့ၣ် ဟံၣ်သ့ၣ် ကကနနၤဘျီပှၤ အိၣ်ဝဲမုာ်ဝဲန့ၣ်, စးထီၣ်ဖဲန့ၣ်ဘျီဒီး အိၣ်ဝဲဒၣ် ဒီးကစီၤပၤတဂၤန့ၣ်ဘျီဒီး အိၣ်မုာ်အိၣ်ခုၣ်ဘၣ်ဝဲဘျီဒီး ပကတဲလဲၣ် တၢ်တဲပူတဖျၢၣ်ဒီး ကတၢၢ်ဝဲဖဲန့ၣ်နီၤ, ဒီပုၢ်ဒီဝဲၢ် မုၢ်ဖါတံၢ်ဖိဒိၣ်စၢ်လံၤလၢကနၣ်တၢ်ကိးဂၤဒဲး, လၢကဒိကနၣ် တၢ်လ့ပျၢၤသ့ၣ်တဖၣ်ဒီး သုကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ မၤန့ၢ်အီၣ်ကဲပူၤဒုၣ်ပူၤဒါ မ့ၢ်ဒၣ်ယတၢ်ဆၢဂ့ၤဆၢဝါန့ၣ်လီၤ. တၢ်ဘျုး.